ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲး. မင်္ဂလာပါရှင်, အုပ်စုလောက်ဆိုင်. မ့ၢ်ဂီၤလၢအဂ့ၤ ယွၤဆိၣ်ဂ့ၤ. ဂီၤနံၤဟါနၤလၢအဂ့ၤ, thank you, ဂီၤနံၤဟါနၤလၢအဂ့ၤ. ပကအီၣ်စိထံနီၤ, တနံၤညါအံၤန့ၣ် live တဂ့ၤဘၣ်. Good evening, beautiful. Thank you. Good evening. ဂီၤလၢအဂ့ၤ. တၢ်ဂ့ၢ်တၢ်, တၢ်ဂ့ၢ်တၢ်ဟီ, တၢ်ကစီၣ်တၢ်ဂ့ၢ်တၢ်ကျိၤမနုၤတမံၤလဲၣ်နီၤ, စကဲမူဝဲ, အဝဲစကဲမူအဂ့ၢ်အကျိၤ. မ့ၢ်ဟါလၢအဂ့ၤ. သ့ၣ်နီၣ်ဘၣ်က့ၤ, သ့ၣ်နီၣ်ဘၣ်က့ၤဒ့မုၣ်တၢ်ကစီၣ်ဖးယံာ်လံ, အီ မ့ၢ်အနလီၤမၢ်ဖးယံာ်ဒီး ဟါလၢအဂ့ၤကိးဂၤဒဲးနီၤ, ဟါလၢအဂ့ၤ. တနံၤညါအံၤန့ၣ် အဝဲဒၣ် ပကဟဲတဲတၢ်လီၤဆီတမံၤနီၤ. တၢ်လီၤဆီ စကဲမူမ့ၢ်တဲလၢတၢ်လီၤဆီန့ၣ် ပှၤကညီဖိ ကမျၢၢ်ထံဖိကီၢ်ဖိ ထံချၢကီၢ်ချၢ ထံလီၢ်ကီၢ်ပူၤ လၢအဝဲဆီၣ်ထွဲဒၣ်ပှၤမၤတၢ်ပၢဆှၢဖိသ့ၣ်တဖၣ်န့ၣ် ကဘၣ်ပာ်သူၣ်ပာ်သးဒီးကဘၣ်ပဲာ်ထံနီၤဖးတၢ်မ့ၢ်နီၤ. ဘၣ်မတၤဒ်အဃိသတးလဲၣ်န့ၣ် ရ့ဒိၣ်မး ပမ့ၢ်ဘၣ်ကွၢ်က့ၤန့ၣ် ပမ့ၢ်ဘၣ်ကွၢ်က့ၤလၢပခိၣ်ပနၢ်တနီၤ တၢ်စံးတၢ်ကတိၤအဖီခိၣ်န့ၣ် လီၤဂာ်လၢအဝဲကန့ၢ်က့ၤအထံအကီၢ်လၢမုၢ် လၢဂီၤခီလၢမုၢ်ဟါ လီၤလိၣ်က့ၤလၢပသၢသၣ်ဘ့ၣ်တစဲးတစဲးလီၤမ့ၢ်နီၤ, ဘၣ်က့ၤတဖၢမီၤသ့လီၤ. ဘၣ်ဆၣ်သနာ်က့ နသုမ့ၢ်သ့ၣ်ညါတၢ်အိၣ်သးလီၤတံၢ်လီၤဆဲးနီၤ, ယဆိကမိၣ်လၢနလဲၤကဲထီၣ်ဖံဝါလံခီ, ဘူးထီၣ်ဖးဒိၣ်ညါအံၤ, အဝဲဒၣ်အဘူးထီၣ်ဖးဒိၣ်ညါအံၤ, ဒီး အဘၣ်မတၤဒုအဃိတၢ်လဲၣ်န့ၣ်, နဟးနၢ်ဟူဒၣ်အမ့ၢ်အါဘျီဒုဒီး နဆိကမိၣ်တၢ်တခါယမၤန့ၣ် အဝဲလဲၤထီၣ်လဲၤထီဘၣ်အံၤ မ့ၢ်အဘျုးအဖှိၣ်လၢၤဘၣ် ဘျီဘျီန့ၣ် နသးန့ၣ် အဝဲလဲၤလၢ အဝဲဒၣ်လီၤစၢ်သ့ၣ်အိၣ်စ့ၢ်ကီးလီၤမ့ၢ်နီၤ. ယဆိကမိၣ်ယဲယတၢ်အိၣ်မူတစိၤလၢယသးအံၤန့ၣ် အဝဲဒၣ်ယမ့ၢ်လီၤစၢ်ဒီး မ့ၢ်ယပှၤကလုာ်လၢအဃၣ်ဃၢၤဒီး ယတသ့ၣ်ညါလၢၤဘၣ်. အဃိသတးန့ၣ် ယဘၣ်ဘ့ၣ်လီၤဒီးဖံဝါဒီး ယဘၣ်ဟးက့ၤကဒါဒီးလီၤအဃိန့ၣ် ဒီးလၢညါခါ ယတဲတၢ်ကစီၣ်သီသီခါအဆၢကတီၢ်န့ၣ် ယတဲလီၤဝဲဒၣ် ယတဲပာ်ဝဲဒၣ်ယဒီပုၢ်ဝဲၢ်ကိးဂၤဒဲးမ့ၢ်နီၤ. ယဘျၢထံမ့ၢ်ဝံၤန့ၣ် ယတဲလၢတၢ်ကစီၣ်လီၤ. ဘၣ်ဆၣ်သနာ်က့ ယဘျၢထံဒုးဘူးထီၣ်လံအဃိသတးန့ၣ်ဒီး ယပတုာ်တၢ်ကစီၣ်တသ့ဘၣ်မ့ၢ်နီၤ. အဝဲန့ၣ် ယဆိကမိၣ်န့ၣ် ပှၤထီၣ်ယလီၢ်မ့ၢ်အိၣ်တဂၤဂၤဘၣ်ဖုး, တၢ်ပာ်သူၣ်ပာ်သးမ့ၢ်အိၣ်ထဲသိးယၤတဂၤဂၤဘၣ်ဖုး အဝဲပကတဲလဲၣ်, ယပတုာ်သ့မ့ၢ်နီၤ, ယအိၣ်မုာ်လီၤ. ဘၣ်ဆၣ်သနာ်က့ခဲအံၤ ယထံၣ်ဝဲဒၣ်ပှၤကညီလၢကယီၢ်ဝဲဒၣ်ယခီၣ်ယီၢ် ပှၤကညီလၢ အဝဲဒၣ်ကပျံၤဝဲဒၣ်ယမဲာ်န့ၣ် အတချုးနီတဂၤဒံးဘၣ်အဃိသတးန့ၣ်ဒီး ယကဘၣ်အိၣ်ဒံးဖဲလၢ အဝဲဒၣ် တၢ်လီၢ်လၢယအိၣ်အံၤန့ၣ်လီၤမ့ၢ်နီၤ. တၢ်မ့ၢ်သးပမၤ politics ဒီး ပမၤ politics ဒီး ပမၤ politics လီၤ. ဒီးပမၤတၢ်လၢအဂၤသ့ၣ်တဖၣ်ဒီး personal ဟီဒုနီၤ ပကဘၣ်ခွဲးဆါအီၤမ့ၢ်ဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ကဲသိးနမၤတၢ်မၤဒ်သိးဒီးယမၤယခီဒုန့ၣ် ပှၤတ ယမၤတၢ်မၤဒ်သိးယမၤခီဒုန့ၣ် ပှၤတခွဲးဆါဘၣ်. ယဲယကစၢ်ဒၣ်ဝဲတဂၤ ယခွဲးဆါမ့ၢ်ဘၣ်ဒီး ယအဝဲဒၣ် ယပာ်ဒၣ်ဝဲလၢအကစၢ်ဒၣ်ဝဲအလီၢ် အဝဲမ့ၢ်ဘၣ်န့ၣ် အဘၣ်လီၤမ့ၢ်နီၤ. ဝဲဒၣ်ကဲသိးဒီး တၢ်ဖံးတၢ်မၤလၢပမၤဝဲအံၤန့ၣ် ပှၤကတဲဆါ ပှၤအိၣ်ပှၤကွဲးဆါ ပှၤအိၣ်ပှၤကွဲးဟးဂီၤ ပှၤအိၣ်ပှၤကတဲဟးဂီၤ ပသူးသ့ၣ်ပလၤကပီၤအိၣ် ပှၤကတဲဃုာ်လၢဖံဖိဃီဖိနာ်က့ကိးလီၤ. ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်န့ၣ်န့ၣ် ပစိၤစိၤပာ်လၢလၢပှဲၤပှဲၤလီၤ. ပသ့ၣ်ညါလီၤပသးလၢ အဝဲဒၣ်ပတူၢ်န့ၢ် ပမၤန့ၢ် ပကိးန့ၢ်မးလီၤ. ပမၤမ့ၢ်နီၤ. အဃိန့ၣ်ဒီး ဖဲကကဲထီၣ်သးန့ၣ် ပကကွၢ်ဆၢၣ်မဲာ်ကိးခါဒဲးလီၤ. အဝဲန့ၣ်လီၤ. ဒီးတနံၤညါအံၤန့ၣ် စကဲမူခဲတဲဒၣ်ဘၣ်ဃးဒီးဒဲကဝီၤပူၤတၢ်ဂ့ၢ်တၢ်ကျိၤတစဲးဖိဒီး အဝဲကလဲၤစ့ၢ်ကီးဒီးလၢ အဝဲဒၣ် KNU သ့ၣ်တဖၣ်န့ၣ် အတၢ်ဂ့ၢ်တၢ်ကျိၤတစဲးနီၤ. အဘၣ်မနုၤအဃိသတးလဲၣ်န့ၣ် ပအဲၣ်ဒိးလၢပပှၤကမျၢၢ်သ့ၣ်တဖၣ်န့ၣ် နၢ်ပၢၢ်ဝဲဒၣ်ပခိၣ်ပနၢ်တၢ်ဖံးတၢ်မၤဒီးပတီၢ်တုၤဖဲလံလဲၣ်. အတဘၣ်မ့ၢ်လၢပက့ထဲဝဲဒၣ်ပပျံၤသူးသ့ၣ်တဖၣ်ဒီး ကဲဒၣ်ထံဖိကီၢ်ဖိကမျၢၢ်သ့ၣ်တဖၣ်လၢ ပကန့ၢ်ခဲခဲအံၤ ဟ့ၣ်ကမျၢၢ်တၢ်မုၢ်လၢ် ဟ့ၣ်ကမျၢၢ်အတၢ် ပကတဲလဲၣ် အတၢ်ပညိၣ်ဘၣ်မ့ၢ်နီၤ. မ့မ့ၢ်ကဲန့ၣ်ခီန့ၣ် ကမျၢၢ်န့ၣ် ဆိကမိၣ် ကန့ၢ်လီၤ ကန့ၢ်လီၤ ကန့ၢ်လီၤ. ဘၣ်ဆၣ်သနာ်က့ လၢတခ့ခိၣ်န့ၣ် ကခးလိာ်သးဒီးလီၤ. မ့ၢ်သုးက့ယဲၢ်န့ၣ် ကခးလိာ်သးဒီးလီၤ. အဝဲဒၣ်ခိၣ်နၢ်ပာ်ပတုာ်တန့ၢ်ဘၣ်. အဘၣ်မတၤဒုအဃိသတးလဲၣ်န့ၣ် တၢ်ဘၣ်ဂ့ၤဝံၤန့ၣ် အဝဲဒၣ်ဆူၣ်ထီၣ်မးဆူၣ်ထီၣ်လီၤမ့ၢ်နီၤ. မ့မ့ၢ်လၢတၢ်ခးလိာ်သးတခါန့ၣ် ခီဒုန့ၣ် လၢမ့မ့ၢ်လၢကီၢ်ကရံးတကပၤန့ၣ် DKBA, PDF, ပယီၤသုးမီၤစိရိၤ, KNLA, KNDO ခးလိာ်သးပၢပၢလီၤ. ဒီးဝီၤလ့ၤတကပၤနာ်က့န့ၣ် တနံၤညါအံၤန့ၣ် ယနၢ်ဟူလၢစဲးပူၤန့ၣ် အဝဲဒၣ် သုးခိၣ်ဒးဘီဃါအပှၤ ဒီတနံၤညါ, အဘၣ်မတၤဒုအဃိသတးလဲၣ် ပပှၤဘၣ်ဒိအါတလၢဘျီဒုဒီး ကျိအီၤဒု ကျိချံပှၤသၣ်ဟဲလီၤ 120 န့ၣ် အဝဲဒၣ်တပျးဘၣ်မ့ၢ် အဝဲဒၣ် ပကတဲလဲၣ် ကဲသိးလၢ play တၢ်ဒုးတဂၤဒု ကဘၣ်ပှံၢ်ထီၣ်တၢ် ကဘၣ်သးဒိၣ်ထီၣ်တၢ် ကဘၣ်ဝဲဒၣ်တမံၤမံၤလီၤမ့ၢ်နီၤ. အဃိန့ၣ် တၢ်လၢပကဲထီၣ်ပှၤကညီန့ၣ် တၢ်ပာ်ထီၣ်ထီသးန့ၣ် အဝဲဆီၣ်လီၤကဒါပှၤ ပတဘၣ်ဆိကမိၣ်လၢပကျိချံကျိသၣ်တီၢ် ပပှၤနီၣ်ဂံၢ်တီၢ် ပသုးက့နွံဘ့ၣ်အဃိန့ၣ် ပကမၤနၢၤတၢ်လီၤန့ၣ် ပတဘၣ်ဆိကမိၣ်ဒိၣ်ဒီးပသးနီတခီခီဘၣ်. ပှၤကညီလၢအိၣ်လၢထံကီၢ်ဒီတဘ့ၣ်အပူၤ အကဲလၢ millionaire, billionaire လၢကျိၣ်အိၣ်စ့အိၣ်ဒၣ်လဲာ်န့ၣ် တၢ်လၢအပှ့ၤဝဲဒၣ်တန့ၢ်ဘၣ်န့ၣ် အိၣ်ဒီဒူၣ် လၢအကျိၣ်အစ့န့ၣ်. အဃိသတးန့ၣ် တၢ်ပာ်ထီၣ်ထီသးန့ၣ် ပတဘၣ်ပာ်လၢပသူၣ်က့သးလဲပူၤဘၣ်. တဘျီတခီၣ်ပမ့ၢ်အ့ၣ်လိာ်သးလၢပှၤကညီတဂၤဂ့ၤတဂၤဂ့ၤန့ၣ် ပအ့ၣ်လိာ်သးမ့ၢ်ဝံၤန့ၣ် ပပာ်တ့ၢ်က့ၤပတၢ်ကတိၤဖဲလၢဟဲထီၣ်လၢအဖျဲးလၢပထးခိၣ်လိၤန့ၣ် ဖျိးထီၣ်ဘၣ်လံန့ၣ် ပာ်တ့ၢ်ဝံၤဖဲန့ၣ် ပဘၣ်လိၣ်ပာ်တ့ၢ်လၢပသူၣ်က့သးလဲပူၤဘၣ်န့ၣ်. ဒီး ခးတဘၢၣ်ဘၢၣ်န့ၣ် ဒုးပှၤကမျၢၢ်ကလဲၤအိၣ်က့ၤဖဲလဲၣ်သရၣ်မုၣ် ခဲခဲအံၤန့ၣ် လၢကီၢ်ကရံးတကပၤန့ၣ် ကမျၢၢ်န့ၣ် စံၣ်မှံဟးဖျိးဒီဒူၣ်ညါ ခဲခဲန့ၣ် စ့ၣ်ဖံးစးဒီးလံ အဝဲဒၣ်ကီၢ်ကရံးကၠီၤဒိတကပၤန့ၣ် အဝဲန့ၣ်ခီန့ၣ်န့ၣ် DKBA လၢ DKBA အဝဲဒၣ် စကစ နီၤ မင်းအောင်လှိုင် ဒီး အဝဲ PDF, KNDO, KNLA ခးလိာ်သး ပၢပၢလီၤ. အဝဲဒၣ်ဘၣ်ဒိဘၣ်ထံးဒီဒူၣ်ဒီထၢလီၤ. အဝဲဒၣ်ဘၣ်ဒိဘၣ်ထံးဒီဒူၣ်ဒီထၢလီၤ. ဒီးလၢဝီၤလ့ၤတကပၤနာ်က့န့ၣ် တစဲးထဲဃီန့ၣ် ဝ့ၢ်မ့ၣ်အပှၤန့ၣ် လီၤဝဲတထံၣ်ဃီ လွံၢ်ဂၤန့ၣ် ကျိချံတဖျၢၣ်လီၤနီၤ လွံၢ်ဂၤ အန့ၣ်န့ၣ် လွံၢ်ဂၤန့ၣ် တဘျီဃီလီၤ. ပတတဲဘၣ်လၢအခါဃၢၤတဒူၣ်န့ၣ်. အဃိန့ၣ် ဒးဘီကိးပသူလၢစဲးပူၤညါန့ၣ် အကသါမးတချုးဘၣ်, အအ့န့အပှၤတဒူၣ်န့ၣ် ဘၣ်နီတမံၤမံၤဘၣ်. ခီဖျိလၢအဝဲဒၣ်ကီၢ်ပယီၤဒီတဘ့ၣ်အကဒုးဝဲတဂၤအဃိသတးန့ၣ် ဒုးထီၣ်ဝဲ, ဒီးတချုးလၢတုၤလၢကီၢ်ပယီၤဒီတဘ့ၣ်ဘၣ် မ့ၢ်ယဆိကမိၣ် အဝဲဒၣ်ဟဲထံခဲကအိၣ်ဒီဒူၣ်ဝဲနီၤ, မုၣ်ကမဲဖိၣ်ဃဲကအိၣ်ဒီဒူၣ်ဝဲနီၤ. အဃိသတးန့ၣ်ဒီး ပတဆၢန့ၢ်ဘၣ်, ပလီၢ်ကီတၢ်ဃူတၢ်ဖိးလီၤ. ဘၣ်ဆၣ်သနာ်က့ဒီး ပဖီၣ်စုကဝဲၤ, ပမ့ၢ်တလီၢ်ကီတၢ်ဃူတၢ်ဖိးဘၣ်ဒီး ပှၤကညီတဲတၢ်ကစီၣ်ဖိဘျီဒီး နမၤဘၣ်ဝဲလဲၣ် တမ့ၢ်လၢဝဲအိၣ်လၢကျိချံကျိသၣ်ကျါဘၣ်န့ၣ် ပတဲဒီးနံၤဘၣ် မ့မ့ၢ်နံၤပကဆိးက့ၤ, ဘၣ်ဒီးမ့ၢ်လၢ BGF လၢသုးက့ယဲၢ်တကပၤနာ်က့န့ၣ် တစိာ်သးဒံးဘၣ်, KNLA တကပၤနာ်က့တစိာ်သးဒံးဘၣ်. နသုမ့ၢ်တနာ်ယၤဘၣ်န့ၣ် ခဲမနၤကၢ လၢယအိၣ်မုၢ်နၤခီဒီးလၢအဝဲသ့ၣ်အိၣ်မုၢ်ဆါခီတမ့ၢ်ဘၣ် လၢအဝဲသ့ၣ်အိၣ်မုၢ်ဟါလီၤန့ၣ် ကဘၣ်ကဲထီၣ်ဒီးလီၤတပှဲၤ အဝဲဒၣ် BGF လၢ KNLA, PDF လၢသုးက့ယဲၢ်တကပၤန့ၣ် ယအဲၣ်ဒိးတဲလၢလၢ ခီဖျိလၢ PDF သ့ၣ်တဖၣ်န့ၣ် အါတလၢလၢ သုးက့ယဲၢ်တကပၤန့ၣ် PDF သ့ၣ်တဖၣ်အါ ပယီၤသ့ၣ်တဖၣ်န့ၣ်အါ အဃိန့ၣ် အဝဲသ့ၣ်ထံၣ်ဝဲဒၣ်လၢလၢ BGF တဖုန့ၣ် အမၤသကိးလၢပယီၤထီဘိလီၤ. ဘၣ်မ့မ့ၢ်လၢပှၤကညီဖိကဒဲကဒဲန့ၣ် လၢအဝဲကကွၢ်ဝဲဒၣ် အဝဲကထံၣ်ဒၣ် BGF တထဲန့ၣ်ညါဒီးတအိၣ်ဘၣ်. ခီဖျိလၢလၢအဝဲသ့ၣ်ကျါန့ၣ် အိၣ်ဒီး PDF ဖိသ့ၣ်တဖၣ်အါအါဂီၢ်ဂီၢ်ဒီး PDF ဖိတနီၤနီၤန့ၣ် အဝဲတနၢ်ပၢၢ်တၢ်ပှၤကညီအတၢ်ပၢၢ်ဆၢ တၢ်လီၤမုၢ်လီၤဖး အတၢ်အိၣ်ကဲလဲၣ်ကဲလဲၣ် တနၢ်ပၢၢ်တၢ်ဘၣ်အဃိသတးန့ၣ်ဒီး ပှၤမ့ၢ်တဲလၢ ပှၤတဒူၣ်န့ၣ် ဟဲကၢတၢၢ်တ့ၢ်န့ၣ် သုထီၣ်န့ၢ်န့ၣ် ခီဖျိလၢ BGF မၤစၢၤလီၤ. ဘျီအဝဲသ့ၣ်ဟီဒ်န့ၣ် မၤဝဲဒၣ်တၢ်လၢလၢ အသူၣ် ပတဲလဲၣ် ဒုးတၢ်လၢဟ့ၣ်လီၤသူၣ်ဟ့ၣ်လီၤသး ဒုးတၢ်လၢလၢအဝဲဒၣ် အဲၣ်ဒိးလၢမ့ၢ်အီၤလဲၤကၢ်စးအိၣ်လီၤ ပှၤမၤစၢၤမ့ၢ်အီၤလဲၤဒုးပာ်လၢဒုၣ်ဒါလီၤ. အဃိန့ၣ် လၢပှၤကလုာ်ကဒဲကဒဲအကျါန့ၣ် အဝဲဒၣ် PDF ဖိသ့ၣ်တဖၣ်န့ၣ် အဝဲဆဲးတိတၢ်အိၣ်မး တၢ်တခါန့ၣ်န့ၣ် ပှၤကညီဖိဟီဒုန့ၣ် ပာ်ဒိၣ်ပာ်ထီသးလၢလၢ အအိၣ်ဒီးအ PDF အဃိသတးန့ၣ် အက့ၤခးကဒါအကစၢ်ပှၤကလုာ်, ပှၤကညီလၢအဒိးသန့ၤထီၣ်သးလၢ PDF မုၢ်တနံၤန့ၣ် အကဘၣ်အိၣ်တ့ၢ်က့ၤလၢအမဲာ်ဘျီၣ်, အကဘၣ်အိၣ်တ့ၢ်က့ၤလၢအခီၣ်တိာ်, အကဘၣ်အိၣ်တ့ၢ်က့ၤလၢအဝဲဒၣ် တနီၤနီၤန့ၣ် မ့ၢ်တအိၣ်တ့ၢ်စၢၤလၢၤဘၣ်, သုမ့ၢ်တနာ်အီၤယၤဘၣ် နခိးကွၢ်ပယါ ခီဖျိလၢ PDF အိၣ်အဃိန့ၣ် အပာ်ထီ အဝဲထီဒါဝဲဒၣ် အဝဲဒၣ် အဝဲထီဒါဝဲဒၣ်အကစၢ်ပှၤကလုာ်ကဒဲကဒဲဘူၣ်မး. အဃိန့ၣ်လီၤ. အအံၤန့ၣ် လၢ KTLA တကပၤလၢသုးက့လွံၢ်ဟီၣ်ကဝီၤအပူၤ KTLA လၢ KNLA စ့ၢ်ကီး ခဲခဲန့ၣ် သုးခိၣ်ကိၤလၤဝါကရၢကရိအသးလၢအပှၤ 200 ဘျဲၣ် လၢကဟဲထီၣ်ရှဲဝံၤကဒါသုးခိၣ်အဲၣ်ခွံအတၢ်လီၢ်, တဲဝဲဒၣ်ဒ်လဲၣ်န့ၣ် သုးခိၣ်အဲၣ်ခွံန့ၣ် မၤသကိးတၢ်လၢပယီၤသုးမီၤစိရိၤအဃိသတးန့ၣ် ပကဘၣ်ရှဲကွံာ် ဝံၤဘျီဒ်န့ၣ် သုးခိၣ်အဲၣ်ခွံအိၣ်ဖဲန့ၣ်န့ၣ် မၤနီၣ်မၤဘျးတၢ်, ပကထီၣ်ဝ့ၢ်မတၤအံၤန့ၣ် သုးခိၣ်အဲၣ်ခွံ မ့ၢ်တပျိာ်ဘၣ်န့ၣ် ပထီၣ်ဝ့ၢ်မတၤအံၤန့ၣ် သုးခိၣ်အဲၣ်ခွံကမၤတံာ်တာ်တၢ်အဃိသတးန့ၣ် ပကဘၣ်လဲၤမၤဆိလၢသုးခိၣ်အဲၣ်ခွံ, ဟဲထီၣ်လံ, ဟဲထီၣ်ဒၣ်ဝဲ. ဝဲဒၣ်ပတအိၣ်လၢတၢ်ကိးပူၤဘၣ်, ပတမၢအဝဲသ့ၣ်ခးလိာ်သးဘၣ်, အဝဲသ့ၣ်ကစၢ်ဒၣ်ဝဲကိၣ်ပိၢ်ကိးယ့ဧါ, မတၤဒုယ့ဧါ, အဝဲဒၣ်စီၤပၤယ့ဧါ, အဝဲဒၣ်နဲၣ်ငဲယ့ဧါ, ဖဲကယ့ယ့, လံယ့ဧါ, ပတသ့ၣ်ညါဘၣ်. တၢ်မၤသးဒ်တၢ်လၢလၢပသ့ၣ်ညါဘၣ်ဒီး ပဒိးသ့ၣ်ညါဝဲဒၣ်ကမျၢၢ်ထံဖိကီၢ်ဖိန့ၣ်လီၤ. သုတလိၣ်ခးပယီၤဘၣ်. ခဲခဲမ့ၢ်အီၤလဲၤက့ၤန့ၢ်ကဒါက့ၤအတၢ်လီၢ်တၢ်ကျဲဒီး လၢအဝဲဒၣ်အဒီဒူၣ်ဒီထၢ လၢအဝဲဒၣ်ကီၢ်စဲၣ်လၢဃၣ်ဃၢၤသ့ၣ်တဖၣ်န့ၣ် ရခၢၣ်နာ်က့တမ့ၢ်လၢ ရခၢၣ်နာ်က့တြီဆၢကဒါမ့ၢ် online န့ၣ် တုၤလၢအဘၣ်ထၢဆူၣ်သုးလၢလၢအထံဖိကီၢ်ဖိကျါလံနီၤ ခဲခဲ အဃိန့ၣ် ပမ့ၢ်ဘၣ်တဲန့ၣ် ပှၤကညီလၢအဂံၢ်ဆူၣ်ထီၣ်က့ၤန့ၣ်လၢမ့ၢ် online တကပၤ, ပှၤကညီလၢအဂံၢ်စၢ်လီၤခီဒ်န့ၣ် လၢပှၤပၢၢ်ဆၢအီၤသ့ၣ်တဖၣ် အဝဲအံၤန့ၣ် ပပှၤကညီဖိသ့ၣ်တဖၣ်မ့ၢ်ပာ်ဒိၣ်ပာ်ထီလီၤက့ၤ ပာ်ဒိၣ်ပာ်ထီအသးဒ်တအိၣ်ဃူအိၣ်ဖိးဒံးဘၣ်ခီဒ်န့ၣ် ပှၤကညီလၢအတဲလၢလၢအဝဲဒၣ်အထံအကီၢ်န့ၢ်လံ အတၢ်သဘျ့န့ၢ်လံ အဝဲအ 90 ရာခိုင်နှုန်း လံတဒူၣ်န့ၣ် တဲတပှၢ်တၢ်ခါကဘၣ်ဝ့ၤတုၤလၢချၢနာ်က့န့ၣ် အပှၤကလုာ်န့ၣ် အကဘၣ်က့ၤမၤလၤကပီၤဒၣ်အကၠိၣ်လဲၤလဲၤလီၤဝဲန့ၣ် အဃိန့ၣ်ဒီး အအံၤလၢသုးက့တၢ သုးရ့ၣ်တၢလၢ DKBA ပူၤဘံၣ်တကပၤလၢလၢသုးက့တၢတကပၤနာ်က့ က့တရှင်းန့ၣ်ဘၣ်နီၤ စးထီၣ်အ့ၣ်လိာ်သးဒီးလံ အဘၣ်လဲၣ်န့ၣ် အဝဲဒၣ် ထံသီလဲၤမၤအမျိုးရှိတယ် ဟုတ်တယ် ပြေးပြန်ပြီ ဟုတ်တယ် သူတို့ပြေးပြန်ပြီ ထီးတော်လယ်မှာ သူတို့ပြေးတာ ဘာဖြစ်လို့လဲဆိုတော့ ဝေါ်လီက ဟိုလေယာဉ်လာတယ်လေ လေယာဉ်များများပြားပြားပဲလာတယ်လေ အဲ့ဒါကြောင့်မလို့ စစ်သားတွေ အများပဲ ဟို ကျဆုံးတယ် ဝေါ်လီမှာ ဒီနေ့ပဲ အဲ့ဒါကြောင့်မလို့ ဘာလဲ ဟို ဒီမင်းသားတအားဆဲတယ် အဲ့ဒီဝေါ်လီစခန်းမှာလေ ဝေါ်လီတက်တဲ့အချိန်မှာ မင်းသားတအားဆဲတယ် သိလား သူစစ်တုန် သူစစ် ဘာလဲ သူ့ရဲ့လူတွေ သူစစ်တုန်ပြီးတော့ဆဲတာ ဝဲဒၣ် ဘာလဲ ဖုန်းထဲမှာ စက်ထဲမှာပေါ့ အဲ့ဒါကြောင့်မလို့နော် အဃိန့ၣ် ယအဲၣ်ဒိးတဲဘၣ်သး KTLA န့ၣ် မ့ၢ် KTLA န့ၣ် လၢကဒုးန့ၢ်ထံတကဒုးန့ၢ်ကီၢ်ဒုးတန့ၢ်ဘၣ်. တၢ်လၢယၤ ယတလံၣ်ထံဖိကီၢ်ဖိဒီး ယအဲၣ်ဒိးလၢထံဖိကီၢ်ဖိနာ်တၢ်တခါန့ၣ် တခါန့ၣ် 100% ဘၣ်. မ့မ့ၢ် KTLA တဖုန့ၣ် အကဒုးန့ၢ်ထံဒုးန့ၢ်ကီၢ်တညီဘၣ်. အဘၣ်လဲၣ်န့ၣ် တၢ်ဆီၣ်သနံးအီၤဒီဒူၣ်, ဒီးတကးဒံးဘၣ်န့ၣ် တၢ်ဟးကွဲးတရီတပါအဝဲသ့ၣ်လၢ ပကတဲလဲၣ် documentary လၢ အဝဲဒၣ် social media တမ့ၢ်လၢပှၤကညီ တမ့ၢ်ဒ်သိးလီၤအဲၣ်ဖီသ့ၣ် ကၠီၤတၢ်မ့ၢ်တၢ်တီသ့ၣ် ဖးလၢ်ယီၤသ့ၣ် တမ့ၢ်တၢ်ပျုၢ်တဒူၣ်န့ၣ် Facebook ဘၣ်. လၢ documentary လၢအမ့ၢ်ဝဲဒၣ်လၢခံလၢလာ် အမ့ၢ်မၤနၢၤဒၣ်သၢပျၢၤဒၣ်လဲာ်န့ၣ် တၢ်သ့ၣ်တဖၣ်န့ၣ် အဝဲသ့ၣ်ကတီၢ်ထီၣ်လၢဘီမုၢ်စၢဖှိၣ်ကရၢ ဒ်သိးဒီးကက့ၤ against ကက့ၤထီဒါကဒါဝဲဒၣ်တၢ်ကရၢကရိတဖုဝဲန့ၣ်န့ၣ် အဝဲမၤဝဲဒၣ်မ့မ့ၢ်လီၤ တုၤလၢပတီၢ်တထဲန့ၣ်ညါ ပှၤကညီကဒဲ တမ့ၢ်လၢပယီၤကွဲးဒီးပယီၤတီၢ်ထီၣ်လၢ media ဖီခိၣ်ဒီးစူၢ်ဃာ်လၢကတီၢ်ဖျါထီၣ်လၢဘီမုၢ်စၢဖှိၣ်ကရၢဘၣ်နီၤ, ပှၤကညီကဒဲကဒဲလီၤ. ယထံၣ်ဝဲဒၣ် website န့ၣ် ယသးတမုာ်နီတစဲးဘၣ်. အဃိန့ၣ်ဒီး အဲၣ်ဒိးတဲသုလၢ မ့မ့ၢ် KTLA တဖုဒုလၢကမၤနၢၤတၢ်ဒုးအတအိၣ်ဘၣ်. အိၣ် BGF တဖုနာ်က့လၢကမၤနၢၤတၢ်ဒုးအတအိၣ်ဘၣ်. KNLA KNDO နာ်က့တဖုလၢကမၤနၢၤတၢ်တအိၣ်ဘၣ်. ဘၣ်ဆၣ်သနာ်က့ အဝဲသ့ၣ်အီၤဒ်န့ၣ် ခီဖျိလၢ အသုးက့အိၣ်နွံဘ့ၣ် အကီၢ်ရ့ၣ်အိၣ်နွံဘ့ၣ်အဃိသတးန့ၣ် အပာ်ဒိၣ်လိာ်သးမး. အကပာ်ဒိၣ်လိာ်သးဖဲအကပာ်ဒိၣ်လိာ်သး, အကမၤပူၤဖျဲးထီၣ်အပှၤကလုာ်လၢ တၢ်ကီတၢ်ခဲလၢအပှၤကလုာ်ဘၣ်ကွၢ်ဆၢၣ်မဲာ်မုၢ်မဆါတနံၤညါန့ၣ် လၢဝး သုအိၣ်ခိးနံၣ်တကယၤ အတန့ၢ်ဘၣ်. အတန့ၢ်ဘၣ်. ယတတဲလံသုဘၣ်. ကဲသိးဒီးလၢ KTLA န့ၣ် တနီၤနီၤန့ၣ် တဲလၢ KTLA ကမၤန့ၢ် အတန့ၢ်ဘၣ်. ကနဲၣ်လၢတၢ်ဆီၣ်သနံး တၢ်ဆီၣ်သနံးအီၤန့ၣ် အိၣ်တ့ၢ်က့ၤလၢပကဘၣ်မၢလဲၤဖီၣ်လီၤက့ၤသးစုလၢမ့ၢ် online လီၤ. တၢ်မ့ၢ်သးတၢ်ဆီၣ်သနံးမ့ၢ်အါတလၢ ပပှၤကလုာ် ပပှၤကညီန့ၣ် တုၤလၢတၢ်ဆီၣ်သနံးမ့ၢ်အါတလၢဘျီဒီးအသးဆီတလဲက့ၤ. သုက့ၤကွၢ်ဖဲလၢ DKBA လၢညါခါ အဝဲခွဲထွက်လၢ KNU အပူၤန့ၣ် တမ့ၢ်လၢအပာ်သးလၢအကက့ၤကဲ BGF, တမ့ၢ်လၢအကပာ်သးလၢကက့ၤဖီၣ်လိာ်သးစုလၢ ပယီၤသုးမီၤစိရိၤနီတခီခီဘၣ်. ခီဖျိလၢတၢ်ဆီၣ်သနံးအဃိသတးန့ၣ် ဆီၣ်သနံး တမ့ၢ်လၢတဘျီဘၣ်, ဆီၣ်သနံးဒီယုၢ်ဘၣ်, တဲအၢတဲသီဘၣ်, မၤသံခူသူၣ်ဘၣ်, မၤန့ၣ်မျိုးမျိုးဒံးဧါ. ပှၤကညီတဒူၣ်တထၢန့ၣ် အိၣ်ဒီးအသူၣ်အသး အတၢ်တူၢ်ဘၣ်အိၣ်အဃိသတးန့ၣ် တၢ်ဆီၣ်သနံးမ့ၢ်အါန့ၣ် ကကဲထီၣ်ဒ်သိး BGF န့ၣ် လဲၤတဘၣ်က့ၤတဘၣ်လၢၤဘၣ် ခိၣ်ကတၢၢ်ခံကတၢၢ်ဘျီဒုဒီး အဝဲဒၣ်ပကတဲဒ်လဲၣ် ဘၣ်က့ၤဖီၣ်သးလၢပယီၤ, ဘၣ်မၤန့ၢ်ပယီၤတၢ်, ပယီၤမ့ၢ်မၢခးပှၤကညီဒီးကဘၣ်ခး, ပယီၤမ့ၢ်မၢ အဝဲဒၣ် မၤန့ၢ်ပယီၤမတၤဒ်လဲၣ်ဒီး ကဘၣ်မၤတၢ်အီၣ်ပှၤလါလံ. အယဲသိးပိာ်ဘံၣ်သ့ၣ်တဖုအံၤနာ်က့န့ၣ် အတၢ်ခွဲးတၢ်ယာ်လၢကီၢ်သူလ့ၤ KNU ဟ့ၣ်အီၤတၢ်ခွဲးတၢ်ယာ်မတၤဒ်လဲၣ်. ကရၢမိၢ်ပှၢ်တဟ့ၣ်အီၤတၢ်ခွဲးတၢ်ယာ်နီတမံၤမံၤဘၣ်အဖီခိၣ်န့ၣ် မၢလၢပှၤဘ့ၣ်လီၤပှၤဘဲးတစ့ က့ၤထီထီၣ်အဝဲသ့ၣ်ဘဲးတစ့ လၢအဝဲသ့ၣ်ကစၢ်ဒၣ်လဲာ်မၤနၢၤအီၣ်ထံဖိကီၢ်ဖိကမျၢၢ် လၢတၢ်သူၣ်တဆးတၢ်သးတဆး မၤကမျၢၢ်ဒ်သိးဒီးပယီၤသုးမီၤစိရိၤလီၤ. ကမၢပှၤဘ့ၣ်လီၤပှၤဘဲးတစ့ က့ၤမၤသကိးတၢ်လၢအဝဲသ့ၣ် ကဲထီၣ်က့ၤအဝဲသ့ၣ်တၢ်ကရၢကရိ လၢအဝဲသ့ၣ်ကတဲဘၣ်ညီလၢ okay နအိၣ်ဖဲန့ၣ်ဒီး နအိၣ်ဖဲတၢ်လီၢ်ဝဲန့ၣ်ဒီး နတြီဆၢကမျၢၢ်, နဟံးန့ၢ်ကမျၢၢ်တၢ်ဘံၣ်တၢ်ဘၢဖဲန့ၣ် ဝဲပအိၣ်လၢတကပၤဒီးပဟံးန့ၢ်ကမျၢၢ်တၢ်ဘံၣ်လၢ အဝဲသ့ၣ်သးဒ်န့ၣ်တအိၣ်ဘၣ်. ထီဘိန့ၣ် လဲၤခးပှၤညီ, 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 လဲၤခးပှၤညီန့ၣ် ပှၤသးတဂ့ၤဘၣ်. ခဲခဲအံၤ ပှၤမ့ၢ်တဲလၢပိာ်ဘံၣ်ဆှၢပယီၤသၢပျၢၤ, ဆှၢပယီၤနာ်က့တမ့ၢ်လၢအကမၣ်ဘၣ်. ကျဲမးတဝဲၢ်, ထွဲပီမးတဝဲၢ်, ဒီးပှၤဟဲမၤဆါသးနၤထဲထဲန့ၣ် ပှၤကညီလၢ နက့ၤသးဆါ နက့ၤသးဆါကဒါ နကစၢ်ပှၤကလုာ်န့ၣ်, ပှၤလၢနသးဆါဒီးနဘၣ်ခးန့ၣ် ကဲသိးဒီးပိာ်ဘံၣ်သ့ၣ် BGF သ့ၣ်က့ၤမၤသကိးလၢပယီၤသုးမီၤစိရိၤန့ၣ် အတမ့ၢ်အဝဲသ့ၣ်တၢ်ကမၣ်ဘၣ်. တၢ်တူၢ်အါတလၢ တၢ်ခီၣ်ဘၣ်အါတလၢအဃိသတးန့ၣ် က့ၤမၤသကိးတၢ်ခီ. အအံၤ KTLA နာ်က့န့ၣ် အပှၤလၢတူၢ်ဆါ ခဲကဲလၢနၤ အဖိ စံးဘှါယ့တအိၣ်ဘၣ်. ကဒိးသန့ၤသးလၢပယီၤသုးမီၤစိရိၤလၢခံအီၤလါလဲ ဒ်သိး BGF ဒ်သိး DKBA လၢအပူၤကွံာ် အဝဲဒၣ် BGF က့ၤဒိးသန့ၤသးလၢပယီၤ DKBA က့ၤဒိးသန့ၤသးလၢပယီၤ တမ့ၢ်လၢအဝဲသ့ၣ်ဒိးသန့ၤသးဒီးညီနီတဂၤဘၣ်. အဃိန့ၣ် အဝဲသ့ၣ်တၢ်ဟဲနုာ်တအိၣ်ဘၣ်. လၢတၢ်ဟဲနုာ်အိၣ်လၢသုးကမျၢၢ်အဖီခိၣ်လီၤန့ၣ် ပှၤတဲအၢတဲသီပၠး ပှၤတဲဟးဂီၤပၠး ပှၤတဲမျိုးမျိုး လၢန့ၣ်အဖီခိၣ်န့ၣ် ပှၤသုးဖိတနီၤနီၤလၢ ဟဲကဲသုးလၢလၢ တမ့ၢ်လၢကဲသုးအစ့ၣ်အမၤဘၣ်တဒူၣ်န့ၣ်ဒီး အကဟးထီၣ်နုာ်လီၤ ဟးထီၣ်ဖဲအံၤက့ၤဝဲလီၤ လၢန့ၣ်ဟးထီၣ်ဖဲက့ၤဝဲလီၤ ကအိၣ်ဒီဒူၣ်လီၤ. ဘၣ်ဆၣ်သနာ်က့ ပှၤကထံၣ်ဆံးဝဲဒၣ်လၢ အခိၣ်အနၢ်သ့ၣ်တဖၣ်တၢ်ပၢတၢ်ပြးတဂ့ၤဘၣ်. အဃိသတးန့ၣ် အဝဲသ့ၣ်ဟးထီၣ် အခိၣ်အနၢ်တကျၢၤဘၣ်. ဒီးပှၤကညီလၢလၢအဟးထီၣ်လၢ KTLA အပူၤ လဲၤလၢ KNLA မ့ၢ်ဂ့ၤ, က့ၤလၢ BGF မ့ၢ်ဂ့ၤ, က့ၤလၢ DKBA မ့ၢ်ဂ့ၤ, မ့ၢ်သုထံၣ်အတၢ်လဲၤထီၣ်လဲၤထီအိၣ်ပှဲၤဂၤလဲၣ်. ဖဲန့ၣ်အယ့ၢ်ပူၤန့ၣ် ပှၤနီၢ်ဟးထီၣ်ထးဘၣ်အိၣ်ဒံး, ဖဲန့ၣ်အယ့ၢ်ပူၤန့ၣ် မံၤဟးဂီၤသၣ်ဟးဂီၤဒီး ပှၤတလီၢ်ကီလၢၤဘၣ်အိၣ်ဒံး. ကဲသိးဒီးယၤန့ၣ် ပှၤမ့ၢ်တဲအါ KTLA န့ၣ် အပျဲၢ်ဟးထီၣ်လံ ယသးခုအီၤ, ပှၤတဂၢၢ်ပှၤတကျၢၤဘၣ်န့ၣ် အိၣ်အါအါကလီလီၤ. ဘုအသိၣ်န့ၣ် နမ့ၢ်ဂုာ်န့ၣ် အဝဲဒၣ်အဝဲဖျိးလီၤ. အဃိန့ၣ် မ့ၢ်ပှၤကညီလၢလၢမၤတၢ်တတုၤလီၤတီၤလီၤဘၣ်န့ၣ် အမ့ၢ်ဘၣ်တူၢ်ဆါသးတကဲးတမှဲၤန့ၣ် မၤဝဲတကဲဘၣ်, ပနၢ်ပၢၢ်လီၤ. ဟးထီၣ်ဒၣ်ဝဲ, ကဲယၤန့ၣ် ပှၤဒ့ၣ်ဟးထီၣ်အံၤဒ့ၣ်စဲး ကဲသိးသုးခိၣ်အဲၣ်ခွံသ့ၣ်အတၢ်ကွၢ်ဆၢၣ်မဲာ်, ကဲသိးဒီးသုးခိၣ်ဘျးနၢ်သ့ၣ်အတၢ်ကွၢ်ဆၢၣ်မဲာ် ယကဲ ဘၣ်ကွၢ်ဆၢၣ်မဲာ်အါထီၣ်ဒံး. တၢ်လၢပှၤကညီန့ၣ် နကွၢ်ဆၢၣ်မဲာ်တၢ်ကီတၢ်ခဲမ့ၢ်အါမး, အဝဲ ပြဿနာ တခါတခါန့ၣ် ကဘၣ်ရှင်းဒ်လဲၣ်, ဒီးလၢခံနမ့ၢ်ကွၢ်ဆၢၣ်မဲာ်ဒီးလီၢ်လီၢ်ဒီးန့ၣ် ယကဘၣ်မၤဒ်လဲၣ်ယသ့ၣ်ညါမး. ကဲသိးဒီးအဝဲဒၣ်ဖဲကီၢ်ချၢသီသီခါန့ၣ် ပလဲၤမၤတၢ်မၤတနံၤ 8 နၣ်ရံၣ် ပဆၢထၢၣ်ပခီၣ်ညါသးဆါညါ ပမၤတပ့ၢ်ဘၣ်. ဘၣ်ဆၣ်သနာ်က့န့ၣ် ပတူၢ်ဆါပသး, ပလိၣ်ဘၣ်တၢ်အိၣ်, ပတၢ်မုၢ်လၢ်အိၣ် ပ goal အိၣ်, ပမျှော်လင့်ချက် အိၣ်, အဃိသတးန့ၣ် ခဲခဲအံၤန့ၣ် ပလဲၤမၤတၢ်မၤတနံၤ 12 နၣ်ရံၣ်နာ်က့ အေးဆေး လီၤ. ဒ်န့ၣ်လီၤ. KTLA န့ၣ် ကဘၣ်ကွၢ်ဆၢၣ်မဲာ်ဒံးတၢ်ဒီဒူၣ်ဒီထၢဒံး တုၤလၢတၢ်သံတၢ်ပှၢ်ဒံး. ဘၣ်ဆၣ်သနာ်က့န့ၣ် လၢအတဂၢၢ်ဘၣ်တဒူၣ်န့ၣ်ကစံၣ်လီၤ, လၢအပျံၤတၢ်တဒူၣ်န့ၣ်ကစံၣ်လီၤ, လၢအမၤတၢ်ပၢၢ်ဆၢတမူနီၣ်ဘၣ်တဒူၣ်န့ၣ်အကစံၣ်လီၤ. သုကနၢ်ဟူဘၣ်ကွ့ၢ်ကွ့ၢ်လီၤဒီပုၢ်ဝဲၢ်. ဘၣ်ဆၣ်သနာ်က့န့ၣ် ပှၤကညီလၢလၢအမၤတၢ်ပၢၢ်ဆၢစဲးနီၣ်န့ၣ် တၢ်ကီတၢ်ခဲကဟဲဘၣ်အဝဲသ့ၣ်တမံၤဂ့ၤတမံၤဂ့ၤ အတစံၣ်နီတခီခီဘၣ်. အဃိသတးန့ၣ် ယနာ်အီၣ်ဝဲဒၣ်သုးခိၣ်အဲၣ်ခွံန့ၣ် 100% လီၤ. ခဲခဲသုးခိၣ်အဲၣ်ခွံန့ၣ် နသုဆိကမိၣ်န့ၣ်ကဲလီၤ. ဝဲဒၣ်ပဆၢန့ၣ် သုးခိၣ်အဲၣ်ခွံန့ၣ် အတန့ၢ်တၢ်ဆီၣ်ထွဲမၤစၢၤလၢလီၢ်ခၢၣ်သးဘၣ်. ဘၣ်မနုၤအဃိသးလဲၣ်န့ၣ် လီၢ်ခၢၣ်သးနာ်က့ ဘၣ်ကွၢ်ထွဲဝဲဒၣ်ကဲသိးသုးရ့ၣ်လၢအဃၣ်ဃၢၤအါ. သုးခိၣ်အဲၣ်ခွံန့ၣ် အတဃ့ကိၢ်ဃ့ဂီၤအခိၣ်အနၢ်လၢလၢ အလိၣ်ဘၣ်မတၤဒု အလိၣ်ဘၣ်မတၤဒုတအိၣ်ဘၣ်. အိၣ်ဝဲဒၣ်လၢကမျၢၢ်မ့ၢ်ဟဲဆှၢတၢ်ဆီၣ်ထွဲမၤစၢၤဒီး ပဆှၢန့ၢ်အီၤ, တလါအမ့ၢ်န့ၢ်တၢ်ဆီၣ်ထွဲမၤစၢၤ 5000 6000 န့ၣ် သုးခိၣ်အဲၣ်ခွံအပှ့ၤကျိချံကျိသၣ် 3000 လံဖဲန့ၣ် အပှၤနာ်က့န့ၣ် အလုၢ်အီၣ်ဝဲမၤဝဲဒၣ်ကဲန့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤကညီတနီၤနီၤလၢအဝဲသ့ၣ်အဝဲဒၣ် တမ့ၢ်လၢအသုးရ့ၣ်ပူၤဘၣ် ပှၤကညီလၢလၢအိၣ်လၢအသုးရ့ၣ်ချၢသ့ၣ်တဖၣ်န့ၣ် ထံၣ်ယၤလၢလၢ အဲၣ်ကဒံကဒါ အဲၣ်ခွံမးအဲၣ်ခွံ ကဒံကဒါ အဲၣ်ခွံမးအဲၣ်ခွံ က့ၤသးကဲၤလိာ်သးကဲအဆ့အဆ့မးအိၣ်ဒံး. ဘၣ်ဆၣ်သနာ်က့ ပှၤကညီလၢအသးကဲၤလိာ်သးအဆ့ဆ့လၢတၢ်ကရၢကရိတဖျၢၣ်ဃီသးကဲၤကန့ၢ်ဒီးလိာ်သးကဲန့ၣ်ဒုး အဝဲဒၣ်ပကတဲကဲလဲၣ်, တမ့ၢ်ပှၤကညီလၢလၢ အဲၣ်တံၤအဲၣ်သကိးဒီး အဲၣ်တၢ်ကရၢကရိဒီး အဲၣ်တၢ်ဖံးတၢ်မၤဘၣ်. သုကနၢ်ဟူဘၣ်ဒီဒူၣ်ဒံး, KTLA လၢ ဘုတဆါဘၣ်တဒူၣ်န့ၣ် အကဖျိးဒီဒူၣ်ဒံး. အဃိန့ၣ် ယဲယသးတဆံးဘၣ်. ကဲသိး DKBA နာ်က့န့ၣ် ယဲသိးဘိးဘံၣ်တကပၤနာ်က့န့ၣ် ပှၤမ့ၢ်တဲဖဲကတဲ မ့မ့ၢ်ပှၤကညီလၢအဆိကမိၣ်တၢ်တုၤထီၣ်ထီၣ်ဘးတဂၤန့ၣ် ဘၣ်မနုၤအဃိသးလၢဘိးဘံၣ်ဘၣ်ကဲထီၣ်ဒ်န့ၣ်လဲၣ်. ဘၣ်မနုၤအဃိသးလၢဘိးဆံၣ်သူး 2010 အလီၤဖးလၢ အဝဲဒၣ် ဘိးဘံၣ်အဆၢကတီၢ်ဝံၤန့ၣ် ဘၣ်မနုၤအဃိသးလၢအဘၣ်က့ၤမၤသကိးလၢပယီၤလဲၣ်. ကရၢမိၢ်ပှၢ်အတၢ်ဂံၢ်စၢ်ဘါစၢ်လဲၤလဲၤလီၤ. သုက့ၤဃုသ့ၣ်ညါပဲာ်ထံနီၤဖးဝဲ. အဃိသတးန့ၣ် နသုလဲၤဝဲလၢသုးက့တၢ သုးက့ယဲၢ် သုးက့ဃု လၢဘိးဘံၣ်အပှၤဆီလိာ်သးတၢ်လီၢ်တၢ်ကျဲန့ၣ် ကမျၢၢ်အဲၣ်ဝဲသ့ၣ်ထဲလဲၣ်. ခီဖျိလၢမနုၤလဲၣ်, အဝဲသ့ၣ်ကဲဝဲဒၣ်ပှၤကညီန့ၣ် အအဲၣ်အကစၢ်ကမျၢၢ်လီၤ. အအံၤနကတဲဘိးဘံၣ်ဝဲကတီၢ် အကမျၢၢ်ပှၤကညီဖိလၢလၢအမဲာ်ညါ, နဆိကမိၣ်န့ၣ် အကတူၢ်လိာ်ဝဲဧါ, တတူၢ်လိာ်ဝဲဘၣ်. ဘိးဆံၣ်သူးပယီၤကတီၢ်အပှၤလၢအမဲာ်ညါ, ခဲခဲအံၤနမ့ၢ်ဝဲပယီၤဟဲတီၢ်ဝဲအပှၤလၢလၢရွှေကုက္ကို ဟးလူၤဝဲအီၤ တီၢ်သံဝဲ ကဲသိးဒီးလၢညါခါ အီၣ်စၢ်အခံန့ၣ်, နဆိကမိၣ်န့ၣ် ဘိၣ်ဆံၣ်သူးကဆံၣ်နီၤကွၢ်ကဲဒီးကဲန့ၣ်ဧါ. အအံၤ KTLA တကပၤဒီး ပယီၤခဲလၢာ်လၢသဝီပူၤ အဝဲသ့ၣ်မ့ၢ်အိၣ်ဖဲန့ၣ် အကၠီၤကျိဒီးအကပာ်လီၤအကျိအကစံၣ်ဧါ, အဝဲမ့ၢ်မၤဒဲးအကမျၢၢ် အတမၤ အတစံၣ်ဘၣ်. ပပှၤကညီဖိဖီၣ်စုကဝဲၤကိးဖုဒဲး ခိၣ်နၢ်ကိးဂၤဒဲးလၢအလီၤမုၢ်လီၤဖးန့ၣ် အအိၣ်ဒီးအတၢ်တူၢ်ဘၣ်ခီၣ်ဘၣ်ခဲလၢာ်ခဲဆ့လီၤ. အိၣ်ဒီးတၢ်တခါလၢပကရၢမိၢ်ပှၢ်လၢအမဲာ်ဘျီၣ်တဒူၣ်န့ၣ် အကဘၣ်ကးထီၣ်မဲာ်ဒိးဘျီဒ်န့ၣ် ကဘၣ်မၤဃူမၤဖိးက့ၤအဖိအလံၤအီၤ. ခဲခဲအံၤန့ၣ် ကွၢ်ရၤမး ဟးတဲလီၤသးလၢအဒုးတၢ်န့ၣ် အပၢတၢ်န့ၣ် လၢအံၤလၢနုာ် ဟးလံၣ်ဝဲဒၣ်တၢ်ကရၢကရိလၢထံချၢကီၢ်ချၢ မၢဟးဃုန့ၢ်အဘုသး ဟးဃုန့ၢ်အစ့ပျ့စီ ဟးမၤထီၣ် concert လၢစ့ပျ့စီ ယကတဲသု. တၢ်သ့ၣ်တဖၣ်န့ၣ်န့ၣ် ကဲသိးဒီးထံဖိကီၢ်ဖိကထံၣ်လၢအဝဲသ့ၣ်တၢ်ဂုာ်ကျဲးစၢးအိၣ်လၢအဲၣ်ဘၣ်ထံဖိ အဝဲသ့ၣ်မ့ၢ်အဲၣ်ထံဖိကီၢ်ဖိနီၢ်ကီၢ်န့ၣ် campaign campaign တလိၣ်မၤထီၣ်ဘၣ်. တဘၣ်လိၣ်ဟးသးဝံၣ်လၢကလံၤဘၣ်. တလိၣ်ဟးမၤထီၣ်အါထီၣ်တၢ်ကရၢကရိဘၣ်. မၤလိၤလိၤမၤဘျၢဘျၢ ဒိးလိၤလိၤဒိးဘျၢဘျၢ. နကမျၢၢ်လၢအကဲဒိၣ်ကဲထီလၢထံချၢကီၢ်ချၢအိၣ်ဒီဒူၣ်, နကမျၢၢ်အကဲဒိၣ်ကဲထီလၢယိၤကီၢ်ပူၤအိၣ်ဒီဒူၣ်, ပှၤလၢအဲၣ်ဘၣ်ပှၤပှၤကလုာ်လၢဘီကီးအိၣ်ဒီဒူၣ်. အဃိန့ၣ် တၢ်သ့ၣ်တဖၣ်န့ၣ် နပာ်ဖှိၣ်ဘၣ်. တၢ်ခဲလၢာ်ခဲဆ့နလိၣ်ဘၣ်ကမျၢၢ်ဂံၢ်ဘါ. ခဲခဲအံၤနကမၤထီၣ် campaign, campaign တခါအကလီၢ် 50, fine. က့အကလီၢ် 50 နဆိကမိၣ်န့ၣ် နလဲၤဒုးစခန်းတဖျၢၣ် အကန့ၣ် နထီၣ်စခန်းတဖျၢၣ်န့ၣ် က့အကလီၢ် 50 တကးဘၣ်. ယကတဲပၠးဘၣ်သု. အဘၣ်လဲၣ်, ကျိချံတတိၢ် 10 ဘျဲၣ်ကကဲ ကျိချံတတိၢ်န့ၣ် 70 လံ. ကျိချံလၢအဝဲဒၣ်ဟါ အဖိဆံးတခါန့ၣ်လီၤနီၤ, လၢအဆံးကတၢၢ်တခါန့ၣ် တတိၢ်န့ၣ် 70 လံ. နက့ၤဆိကမိၣ်ပၠးစး ပှၤသုးဖိတဂၤ ကဲသိးဒီးလၢ ဝီၤလ့ၤဘျူၤဟါန့ၣ် အဝဲသ့ၣ်ထီၣ်ဒၣ်အဂၤ 1000 ဘျဲၣ်, တဂၤန့ၣ် ပှၤမ့ၢ်ဟ့ၣ်လီၤကျိချံအတိၢ် 100 န့ၣ် အဂၤ 1000 ဘျဲၣ်န့ၣ် ကျိချံလၢစးလဲၣ်, တဖျၢၣ်န့ၣ် 70 နက့ၤဒွးကဒါ အအံၤအဝဲသ့ၣ်ကမၤထီၣ် campaign ကန့ၢ်ဝဲဒၣ်, ဟးမၤထီၣ် campaign လၢဖျါလၢအမၤဝဲဒၣ်တၢ်ပၢဆှၢကဒုးန့ၢ်က့ၤအထံအကီၢ် ယဲသိးတၢ် အဝဲသ့ၣ်တၢ်ဆူၣ်သူၣ်ဆါသးဂဲၤအိၣ် ကဲသိးဒီးလၢအိၣ်ဒီးတၢ်ကရၢကရိ မတၤဒ်ကရၢကရိ, တၢ်လၢ KNU န့ၣ် အဝဲအိၣ်မူမုာ်လၢတၢ်ကရၢကရိ, အတအိၣ်မူမုာ်လၢအထံအကီၢ်အတၢ်သဘျ့ဘၣ်, အိၣ်မူမုာ်လၢတၢ်ကရၢကရိအဃိန့ၣ်, လၢအဝဲသ့ၣ်အကျါန့ၣ် မၤအါထီၣ်တၢ်ကရၢကရိ ဒီဒူၣ်လံကဲ, မ့ၢ်မတၤဒုကရၢလဲၣ် မ့ၢ်မတၤဒုကရၢလဲၣ် မတၤဒုကရၢလဲၣ်လဲၣ်လီၤ. အလဲၤထီၣ်ပှဲၤလဲၤထီလၢအဖိအဖျါထီၣ်ပှဲၤခါလဲၣ်, တအိၣ်နီတခါခါဘၣ်. အအံၤပအိၣ်လၢထံချၢကီၢ်ချၢတလါန့ၣ် ပကဟ့ၣ်လီၤစ့တလါန့ၣ်တပီၢ် dollar ကိးလါဒဲး, ပကဆှၢ direct လၢ ကညီဒီကလုာ်စၢဖှိၣ်ကရၢအလီၢ်ခၢၣ်သးလီၤ. ပှၤတတဲလၢနိနီတဂၤဘၣ် ယကတဲပၠးဘၣ်သု. ဘၣ်မနုၤလၢခဲခဲအံၤန့ၣ် ပှၤစံၣ်ဖျိးလၢဘီကီးဒီဒူၣ်, ဘၣ်မနုၤလၢခဲခဲအံၤန့ၣ် ပှၤသူၣ်ဘီၣ်သးစၢ်သ့ၣ်တဖၣ်တကွၢ်တဆီၣ်ထွဲတၢ်ပၢဆှၢဘၣ်လဲၣ်. ဘၣ်မနုၤအဃိသးလၢပှၤဟဲလၢထံချၢကီၢ်ချၢသ့ၣ်တဖၣ် ပှၤမ့ၢ်တဲဘၣ်ဃးဒီးတၢ်ဆီၣ်ထွဲမၤစၢၤလၢ ထံလီၢ်ကီၢ်ပူၤလၢဘၣ်ဃးဒီးသုးဘၣ်ဃးဒီးတၢ်ဒုးတၢ်ယၤန့ၣ် အဆဲးဝံၤအထးခိၣ်လဲၣ်. ပှၤသ့ၣ်ညါခိၣ်နၢ်တၢ်အိၣ်သး ပှၤသ့ၣ်ညါပပှၤကလုာ်ဖီၣ်စုကဝဲၤတဒူၣ်အံၤ မ့ၢ်တဃူမ့ၢ်တဖိးဘၣ် သၢပျၢၤန့ၣ် ပန့ၢ်ထံန့ၢ်ကီၢ်တသ့ဘၣ်, ပှၤတပျုၢ်လၢၤဘၣ်. ခဲခဲအံၤ social media အခံ, နမၤမတၤဒ်လဲၣ် နလံၣ်မတၤဒ်လဲၣ်, ဖျါခဲလၢာ်ခဲဆ့လီၤ. အဃိသတးန့ၣ် တၢ်ဆီၣ်ထွဲမၤစၢၤသ့ၣ်တဖၣ်လီၤစှၤ, သုဘၣ်ဟးဃ့ယဲသိးသဒါအူစါ, ကဲသိးဒီးလၢတဖျါသဒါအူစါဘၣ်န့ၣ် သုမၤထီၣ်ယဲသိး ကဲသယံၤစံၣ်ဆံၣ်သဒါအူစါလၢ campaign သ့ၣ်, ဟးမၤထီၣ်မတၤဒု fund သ့ၣ်, ဟးမၤထီၣ်မတၤဒု ရန်ပုံငွေ သ့ၣ်, ကဲသယံၤန့ၣ်န့ၣ် ရှိတယ်လေ ဒီလိုမျိုးလုပ်မယ်ဆိုရင်. အဃိန့ၣ် ဘၣ်မနုၤအဃိသးလၢဘၣ် မၤနာ်က့နကွၢ်ဝဲလဲၤအါပ့ၤအါအါဂီၢ်ဂီၢ်ဧါ, ပှၤတလဲၤအါပ့ၤအါအါဂီၢ်ဂီၢ်ဘၣ်, တၢ်ဂ့ၢ်မနုၤလဲၣ်. ပှၤကညီန့ၣ် တမ့ၢ်အစ့ၣ်ဝဲစါလၢအထံအကီၢ်လဲၣ်, ကမျၢၢ်သ့ၣ်တဖၣ်န့ၣ်, ပှၤကညီန့ၣ် တမ့ၢ်အစ့ၣ်ဝဲစါလၢအခိၣ်အနၢ်ကမၤန့ၢ်ဒံးအထံအကီၢ်ဒံး, အမျှော်လင့်ချက်မးတအိၣ်လဲၣ်. အိၣ်က့ၤဒၣ်အာဏာယူ, အာဏာယူမၤအိၣ်မဲာ်ဝဲဒၣ်ခံဒုသၢဒုဘိန့ၣ်, တၢ်လၢနလဲၤဒၣ်တခါဂ့ၤတခါဂ့ၤ ဘၣ်ဃးဒီးထံကီၢ်တၢ်အိၣ်သးန့ၣ် နကဘၣ်လဲၤလၢကမျၢၢ်ဂံၢ်ဘါ, နကလဲၤလၢန အာဏာယူဖိခံဒုသၢဒု, ဘၣ်ဒီးအာဏာယူခံဒုသၢဒုန့ၣ် ကွၢ်လိာ်သးမဲာ်အ့လိာ်သးဒ်န့ၣ် ကမျၢၢ်သ့ၣ်ညါသုတၢ်အိၣ်သးလၢာ်လံ သုတၢ်အိၣ်မူသုသကဲးပဝးတဒူၣ်န့ၣ်, ဘၣ်မနုၤအဃိသးလၢနကွၢ်ဝဲ လၢအအံၤလၢတၢ်ကစီၣ်သန့အိၣ်တဖျၢၣ် ခီဖျိလၢ ကၠိဒိ သဝီကၠိဒိတၢ်လီၢ်န့ၣ်မ့ၢ်နီၤ, အဲၣ်စ့ဝါအပှၤလဲၤန့ၣ် လဲၤအီၣ်ဟုၣ်ထီၣ်ဝဲတၢ်ဖိတၢ်လံၤ, အ PDF တဒူၣ်န့ၣ်, လဲၤမၤဟးဂီၤပှၤဟံၣ်ပှၤဃီ, 3 လါအတီၢ်ပူၤ လဲၤအိၣ်လၢပှၤသဝီပူၤန့ၣ် ပှၤဟံၣ်တဖျၢၣ်မးတဂ့ၤလၢၤဘၣ်, ပှၤဟံၣ်တဖျၢၣ်မးတၢ်တအိၣ်နီတမံၤလၢၤဘၣ်, အီၣ်ဟုၣ်ဝဲယၣ် အီၣ်ဟုၣ်ဝဲဆ့ကူဆ့ကၤ အီၣ်ဟုၣ်တၢ်ခဲလၢာ်ခဲဆ့ တုၤလၢခံယတဲလီၤပှၤ, ပှၤဆှၢန့ၢ်တၢ်ကစီၣ် ပှၤဆှၢန့ၢ်တၢ်ဂီၤတၢ်ဖှီၣ်ခဲလၢာ်ခဲဆ့လီၤ. ယတဲလီၤဘျီဒ်န့ၣ် ခဲခဲအံၤန့ၣ် ပှၤကညီတဲလီၤတၢ်ကစီၣ် အီမိၤဆိပျုၢ်, တဲက့ၤဝဲလၢပိာ်ဘံၣ်အပှၤအိၣ်လၢကီၢ်ကရံးတကပၤ, အိၣ်လၢကၠိဒိန့ၣ်ဒၣ် အတၢ်ဟးအီၣ်ဟုၣ်ထံဖိကီၢ်ဖိကမျၢၢ်အတၢ်, တမ့ၢ်ဘၣ်, အဲၣ်စ့ဝါအပှၤ အီၣ်ဟုၣ်တၢ်န့ၣ်, အဃိန့ၣ် တၢ်အိၣ်သးယဲန့ၣ်န့ၣ် မတၤဒုးတၢ်ဃူတၢ်ဖိးကအိၣ်လဲၣ်. ပှၤတဲယၤန့ၣ် တဲဆါပိာ်ဘံၣ်ဘၣ် ပိာ်ဘံၣ်ဆှၢပယီၤ, ပိာ်ဘံၣ်ဆှၢပယီၤန့ၣ် ဘၣ်မနုၤအဃိလဲၣ်, က့ၤဃုသ့ၣ်ညါ. နထံၣ်အဝဲသ့ၣ်တၢ်ကစီၣ်န့ၣ် လဲၤလၢပျီပျၢ်လဲလဲလီၤ. နအဝဲသ့ၣ်အဲၣ်ဒိးတဲဂ့ၤအ KNU, အ KNU လၢထံလီၢ်ကီၢ်ပူၤန့ၣ် ပှၤအဲၣ်အီၤဖဲအိၣ်ဖဲထံဆၢကီၢ်ဆၢတဒူၣ်န့ၣ်လဲၣ်. လၢအအိၣ်လၢသုးက့ယီၤယီၤလၢကညီကီၢ်ယီၤယီၤတဒူၣ်န့ၣ်, ပှၤမ့ၢ်ကိးထီၣ်ကီၢ်သူလ့ၤ ပှၤဆဲးဝံၤပှၤထးခိၣ်ညါန့ၣ်ယါ, ပှၤထးခိၣ်မးတက့ၤဘၣ်ကဒါအလီၢ်ဘၣ်, အဝဲသ့ၣ်က့ၤတလၢဒ်ပှၤထးခိၣ်တက့ၤဘၣ်အလီၢ်ဒံးဘၣ်. အဘၣ်လဲၣ်. တၢ်ကွၢ်ထွဲကမျၢၢ်လၢ တၢ်အဲၣ်တၢ်ကွံ တၢ်ကဟုကယာ် အဆိၣ်တအိၣ်နီတဘျီဘျီဘၣ်ဘျီန့ၣ် ကမျၢၢ်ပာ်အဝဲသ့ၣ်လၢဒုၣ်ဒါဒံး. တၢ်သးအိၣ်တခါလၢကမျၢၢ်တထီဒါအဝဲသ့ၣ်လၢကျိလၢဝၣ်ဒံးဘၣ် ဘၣ်လီၤ. ကမျၢၢ်ကျိတအိၣ်ဘၣ်ခီလီၤ. ခဲခဲအံၤန့ၣ် သုးက့နွံန့ၣ် ပှၤဒိးသန့ၤသးလၢ PC လၢ BGF လဲလဲလီၤ. မ့ၢ်ဘၣ်ဃးကီၢ်သူလ့ၤသုးန့ၣ် ပှၤကွၢ်ဆါမ့ၢ်ပှၤကိးလၢသဒါစၢ်, သဒါစၢ်. အဘၣ်လဲၣ်န့ၣ် ပှၤတဒူၣ်န့ၣ် အမၤအီၣ်ဆၣ်ဒ်လဲၣ်. နကွၢ်စီၤပဘိးဖီဒိၣ်ဝဲဒၣ် တၢ်ဒိၣ်မူ ဘိးဖီဒိၣ်သ့ၣ်တဖၣ်န့ၣ် မၤထီၣ် casino မၤလၢအကစၢ်မံၤဘၣ်. မၤလၢပိာ်မီၢ်သိးမၤန့ၢ်လၢပိာ်မီၢ်သိးအမံၤ, န့ၢ်အီၤမတၤတဂၤ casino လဲၣ်, KNU ပဒိၣ်အ casino လီၤ. လၢသုးက့နွံတကယၤတၢန့ၣ် အဝဲဒၣ်ရွှေကုက္ကို မြဝတီ, ဘိ Johnny, Johnny အဝဲဒၣ်အ casino တဒူၣ်န့ၣ် အိၣ်လၢ Johnny အမံၤဧါ, တအိၣ်လၢ Johnny အမံၤဘၣ်, အိၣ်လၢမီၤဆံၣ်သူးအမံၤ. ပှၤတဲမီၤဆံၣ်သူးမၤ casino ဒီဒီ နလဲၤသံကွၢ်ဝဲ, casino အဖျၢၣ် 10 န့ၣ် မီၤဆံၣ်သူးတၢ်ကပၣ်ခံဖျၢၣ်လီၤ ဘၣ်တသ့, အနးမဲာ်ခးဃိးဖျၢၣ် မတၤတဂၤအဂီၢ်လဲၣ်, KNU ခိၣ်နၢ်တၢ် လဲၤကွၢ်လၢလၢအဝဲဒၣ်သုးက့ဃုန့ၣ်, casino ရဲၣ်လီၤသးလၢလဲကလီၤ, မတၤတဂၤတၢ်လဲၣ်, DKBA လၢ KNU ခိၣ်နၢ်တၢ်, ဘၣ်ဆၣ်သနာ်က့ မတၤတဂၤနးမဲာ်ခးလဲၣ်, DKBA နးမဲာ်ခးန့ၢ်အဝဲသ့ၣ်, ဝံၤန့ၣ်ပိာ်မီၢ်သိးနးမဲာ်ခးန့ၢ်အဝဲသ့ၣ်, မ့ၢ်နးမဲာ်ခးလၢအဝဲသ့ၣ်ကီးဒီး အဝဲသ့ၣ်အီၣ်ဖျါလၢခးပယီၤမး ဝံၤန့ၣ်လၢသုးရ့ၣ် 101 အသုးရ့ၣ်န့ၣ်, ကစံၣ်လီၤလီၤန့ၣ် ဟးလၢ KNU ဘဲးတစ့းမးတဘူၣ်ဘၣ်, ပှၤကိးအဝဲသ့ၣ်လၢထွံၣ်, ဟးလၢ KNU အဝဲဒၣ်ဟ အတၢ်ပနီၣ်တဘူၣ်ဘၣ်, ပှၤကိးလၢသဒါစၢ်, ကဲသိးဒီးလၢဟးကဖျိက့ၤကဖျိပယီၤတခါဘၣ်န့ၣ် မၤဝဲကဲလဲၣ်, ကုၢ်လီၤဝဲဒၣ်အဘဲးတစ့းဝံၤန့ၣ် ထီထီၣ်မုၢ်လီၤ, သီဝဲဒၣ် BGF ဘဲးတစ့း, ဘျီလဲၤဟးလၢကၠီသံ ဟးက့ၤဘူးထီၣ်ကတုၤလၢတၢ်လီၢ်လီၤန့ၣ် ကုၢ်လီၤက့ၤအဘဲးတစ့း ထီထီၣ်က့ၤ KNU သုက့ၤဆိကမိၣ်စၢ်တၢ်လၢယရှင်းပြသုသ့ၣ်တဖၣ်အံၤန့ၣ်, တၢ်မ့ၢ်တၢ်တီအိၣ်ဧါ. ဘၣ်မနုၤလၢဘၣ်မၤကဲန့ၣ်လဲၣ်, လၢသုခိၣ်နူာ်ကိးပူၤသုတဆိကမိၣ်ထီၣ်ယၤ. ပမ့ၢ်ပာ်လီၤသးလၢပခးပယီၤပျီပျီ, အဘၣ်လဲၣ် ပတဲလီၤသးလၢပတၢ်ပတၢ်ပတၢ်ပတဲတဘူၣ်ဘၣ်လဲၣ်. က့ၤဆိကမိၣ်မ့ၢ်ထံ, အအံၤတနံၤညါတၢ်ကစီၣ်တခါဟဲလီၤလၢယိၤတၢ်ကစီၣ်အပူၤန့ၣ်, ခီဖျိလၢပဝဲဒၣ်ပှၤကညီ ကညီဒီကလုာ်စၢဖှိၣ်ကရၢ, ကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ် KNLA ဒိးန့ၢ်က့ၤဝဲဒၣ် အတၢ်သဘျ့မး ပဘၣ်သးတဲန့ၣ် ပၢဘၣ်က့ၤဟီၣ်ကီၢ်ကညီ 90 ရာခိုင်နှုန်း အိၣ်လံအဃိသတးန့ၣ် ယိၤပဒိၣ်ဆၢတဲာ်ဒၣ်လၢအဝဲသ့ၣ်က့ၤအိၣ်လၢအထံအကီၢ်န့ၣ် safe လံ တၢ်ဘံၣ်တၢ်ဘၢအိၣ်လံ. အကက့ၤအိၣ်တၢ်လီၢ်ဖဲလဲၣ်. ပှၤဒိၣ်ခါသဲးတဒူၣ်န့ၣ် ဟဲအိၣ်လၢဟဲအိၣ်ဖျဲၣ်လၢဒိၣ်ခါသဲးမးအိၣ်ဒံး, အဟီၣ်ခိၣ်အိၣ်ပှဲၤက့ၤလဲၣ်. ကနဲလၢပှၤအိၣ်ပာ်လၢထံလီၢ်ကီၢ်ပူၤတဒူၣ်န့ၣ် ပှၤဟးသ့ဟီၣ်ခိၣ်ဘိကလၢာ်လံ. လၢနသုအိၣ်လၢဒဲကဝီၤပူၤသုကက့ၤန့ၣ် သုဟီၣ်ခိၣ်အိၣ်ဖဲလဲၣ်. သုကဘၣ်က့ၤအိၣ်လၢအဝဲဒၣ်ချံပူၤနဟါ, ချံသုပှ့ၤပာ်ဝံၤလံဧါ. ယကလဲၤကဒါဖဲန့ၣ်, ကနၣ်မ့ၢ်ထံ, ယဲဘၣ်မနုၤအဃိသးလၢယတဲလၢ KTLA န့ၣ် ယဖဲလၢတၢ်ချၢလဲၣ်. KTLA ကလဲၤလီၤစံယိယဲလၢကမျၢၢ်ကျါအီၤဒီးပှၤတပျဲဘၣ်. ဒီးကမျၢၢ်လၢအမၤသကိးလဲၣ် KTLA အမ့ၢ်သ့ၣ်ညါဒီးပှၤဟးဖီၣ်ဝဲ. တၢ်ခွဲးတၢ်ယာ်တန့ၢ်ဘၣ်. Okay, တၢ်ခွဲးတၢ်ယာ်တန့ၢ်ဘၣ်အဃိန့ၣ် ယကဖဲဝဲသ့ၣ်လၢတၢ်ချၢ. အလီၤတံၢ်ဝဲတၢ်ကစီၣ်တခါန့ၣ်, ဒီးဘၣ်ဃးဒီးလၢပှၤကညီလၢအိၣ်လၢဒိၣ်ခါသဲးအပူၤ အိၣ်လၢ အဝဲအိၣ်လၢဒဲကဝီၤအပူၤသ့ၣ်တဖၣ်, အက့ၤအိၣ်လၢအကီၢ်န့ၢ်လံ, အတက့ၤဘၣ်. အမ့ၢ်ဘၣ်သးအိၣ်ဒံးဖဲလၢဒဲကဝီၤပူၤန့ၣ်, အဟံၣ်န့ၣ်ပှၤကလဲၤထိၣ်ဝဲဒၣ်, အအိၣ်ပှဲၤအ့ကၢၤလဲၣ်, ဟီၣ်ခိၣ်အလီၢ်ထဲလဲၣ်, ဝံၤန့ၣ်အကဘၣ်ဟ့ၣ်ဝဲဒၣ်ဟံၣ်အခိ, အကဘၣ်စးထီၣ်ဟ့ၣ်ဒၣ်ဟီၣ်ခိၣ်လီၢ်အခိ. ပှၤကိးအိၣ်ဖှိၣ်ဝဲသ့ၣ်ဝံၤလံလၢဘဲကျိာ်န့ၣ်, အန့ၣ်သုဘၣ်သ့ၣ်ညါလၢကဲသိးယတဲပၠးသုန့ၣ် UNHCR အလီၤဝဲဒၣ်ဟီၣ်ခိၣ်ခိတနံၣ်ဂီၢ်တနံၣ်ဂီၢ်မ့ၢ်တန့ၢ်လၢၤဘၣ်န့ၣ်, ပှၤတဒူၣ်န့ၣ်အိၣ်တၢ်လီၢ်ဝဲန့ၣ်မ့ၢ်တန့ၢ်လၢၤဘၣ်. ဒီးအဃိသတးန့ၣ် အဝဲသ့ၣ်မ့ၢ်စဲးအိၣ်လၢပှၤဟီၣ်ခိၣ်ဒံးန့ၣ်, အကဘၣ်ဟ့ၣ်ဝဲဒၣ်ဟီၣ်ခိၣ်အခိ. နအိၣ်ဒဲကဝီၤအပူၤန့ၣ် ခဲကဲနကဘၣ်ဟ့ၣ်ဟီၣ်ခိၣ်အခိ နမ့ၢ်အိၣ်တ့ၢ်ဒံးန့ၣ်. ဝဲန့ၣ်ဟီဒ်န့ၣ် ဒဲကဝီၤခိၣ်နၢ်သ့ၣ်တဖၣ်န့ၣ် အိၣ်ဖှိၣ်လၢအဝဲသ့ၣ်န့ၣ်, ရှင်းပြအဝဲသ့ၣ်ဝံၤလံ. ဘၣ်ဆၣ်သနာ်က့ ယိၤန့ၣ် 100 ရာခိုင်နှုန်း, 100% ပှဲၤပှဲၤတပှဲၤပှဲၤန့ၣ် ယိၤန့ၣ် အကစၢ်ခဲလီၤထိၣ်ဝဲဒၣ်လီၤ ခဲလီၤမၤဝဲဒၣ်လီၤ. ဘၣ်ဆၣ်သနာ်က့န့ၣ် သးပှၢ်န့ၣ် ကိးအိၣ်ဖှိၣ်ဝဲဒၣ် ဒဲကဝီၤဖိဝံၤလံဘၣ်ဃးဒီးတၢ်ဂ့ၢ်ဝဲန့ၣ် ဒီးယထံၣ်ဘၣ်စ့ၢ်ကီးဝဲဒဲကဝီၤဖိအါဒံအါဂၤန့ၣ် တဲဝဲဒၣ်ဒ်လဲၣ်န့ၣ်, က့ၤဒုတက့ၤဘၣ်. မ့ၢ်ဘၣ်ဟ့ၣ်ဟီၣ်ခိၣ်ခိဒု, ပကမ့ၢ်အါမ့ၢ်အစှၤ ပကကွၢ်ပၠးစၢ်ကွၢ်ဒံး, ပစဲးဟ့ၣ်မ့ၢ်န့ၢ်ဟီဒုန့ၣ် ပကဘၣ် ပကအိၣ်ဖဲဖဲလၢအံၤလီၤ. တဲလၢပအိၣ်လၢထံချၢကီၢ်ချၢ ပတဲကြီတၢ်, okay fine, စကဲမူန့ၣ် တအိၣ်လၢထံချၢကီၢ်ပူၤဘၣ်, အိၣ်လၢထံချၢကီၢ်ချၢတဲကြီတၢ်, ဟးတဲဟးဂီၤတၢ်. ပှၤအိၣ်လၢဘဲကျိးဒဲကဝီၤ, ပှၤအိၣ်လၢနိၣ်ဖိဒဲကဝီၤ, ပှၤအိၣ်လၢမဲၢ်လးအူမဲၢ်ရမိၢ်ဒဲကဝီၤပူၤန့ၣ်, နသုဆိကမိၣ်န့ၣ် အဆွေမျိုးလၢလၢထံလီၢ်ကီၢ်ပူၤတကပၤတအိၣ်ဘၣ်, အဆွေမျိုးလၢအမါလၢ KNU ပူၤတအိၣ်ဘၣ်, အဆွေမျိုးလၢအဖိအဝၤလၢကဲသုးတအိၣ်ဘၣ်, အိၣ်. အဃိန့ၣ် အဝဲသ့ၣ်သ့ၣ်ညါဝဲဒၣ်ထံလီၢ်ကီၢ်ပူၤတၢ်အိၣ်သးလီၤတံၢ်လီၤဆဲးလီၤ. ခဲခဲအံၤန့ၣ် ဖးကီၢ်ရ့ၣ်ခိၣ်, ကွဲၤထူဝ့ကရၢခိၣ်, ဒီးကွဲၤထူဝ့အပှၤစှၤဂၤ, အတၢ်ဘၣ်ဂုာ်ကဲထီၣ်သးလၢ ဖုဘီ တၢ်ဘၣ်ဂုာ် ဘၣ်မနုၤအဃိသးလၢယတဲလၢဖဲဝဲဆိ KTLA လဲၣ်န့ၣ်, ယကစံးပၠးဘၣ်သုခဲခဲအံၤ, KNU အပူၤ ကဒဲကဒဲဒၣ်လဲာ်န့ၣ်, တၢ်ဘၣ်ဂုာ်အိၣ်ဒိၣ်ဒိၣ်မုၢ်မုၢ်လီၤ. ဘၣ်ဃးလၢကသူၣ်ထီၣ်ကီၢ်သူလ့ၤပဒိၣ်န့ၣ် ဖုဘီဒ်န့ၣ် အကလဲၤလၢကီၢ်သူလ့ၤပဒိၣ်လၢထံသဘျ့ကီၢ်သဘျ့, မ့မ့ၢ်လၢကွဲၤထူဝ့တကပၤလၢ KNU ခိၣ်နၢ်လၢ 12 ဂၤန့ၣ်, အအဲၣ်ဒိးလဲၤဝဲဒၣ်လၢ ကီၢ်သူလ့ၤပဒိၣ်ဘၣ်ဆၣ်သနာ်က့န့ၣ် တမ့ၢ်လၢ လဲၤလၢထံသဘျ့ကီၢ်သဘျ့ဘၣ်. အဃိန့ၣ် ဖုဘီတူၢ်လိာ်ဝဲသ့ၣ်တသ့ဘၣ်, ဒီးဖုဘီအတၢ်ထံၣ်နာ်က့န့ၣ် တူၢ်လိာ်ဝဲတသ့ဘၣ်. အ့ၣ်လိာ်သး တဲအါလိာ်သး, ပတၢၢ်ဝဲတၢ်အိၣ်ဖှိၣ်, နွံလဲၤယၤလဲၤ, ဝဲတဒူၣ်န့ၣ်တဲ, ကွၢ်လၢနမၤသ့န့ၣ်မၤခီ, ကွၢ်လၢပမၤသ့ပကမၤလီၤ. ခဲခါအံၤန့ၣ် လဲၤတဂၤတကပၤလီၤ. အဃိသတးန့ၣ် သုထံၣ်ဘၣ်ဖုဘီလဲၤလီၤလၢဒဲကဝီၤပူၤ လဲၤစံယိဝဲဒၣ်ကမျၢၢ်န့ၣ်လၢ တၢ်ဂ့ၢ်တၢ်ဒုးအိၣ်ထီၣ်ဒၣ်ကီၢ်သူလ့ၤပဒိၣ်တခါအံၤလီၤ. အဘၣ်လဲၣ် သုးက့ယဲၢ်န့ၣ် မုၢ်တြီၢ်ကီၢ်ရ့ၣ်န့ၣ် ပှၤဒုးအိၣ်ထီၣ်ဝဲဒၣ် ကီၢ်သူလ့ၤတၢ်ဂီၤခိၣ်လံ. ဒီးကီၢ်သူလ့ၤတၢ်ဂီၤခိၣ်န့ၣ် ကိးဒၣ်လၢ national, တၢ်လၢပှၤမ့ၢ်ကိးလၢ national န့ၣ် အခီပညီန့ၣ် ကီၢ်, တမ့ၢ်ကီၢ် state ဘၣ်. တၢ်လၢ state န့ၣ် ကီၢ်စဲၣ်, national န့ၣ် ကီၢ်, ခီဖျိလၢဖုဘီခီဒုန့ၣ် လၢဖါသီခါအတၢ်ဂီၤ, ဖါသီခါမ့ၢ်လိုက်လီၤလၢ အဝဲဟဲဆၢန့ၢ်ယၤ တနံၤညါအဂၤ 40 50 မးတကးလၢၤဘၣ်, ဟဲဆၢန့ၢ်ယၤလ့လိၤ ယသးစၢ်, ယကဟးဃုဒၣ်တချုးတဒါဘၣ်, ဟဲဆၢန့ၢ်လၢဖါသီခါတဂၤန့ၣ် ယကပျးသုမ့ၢ်နီၤ, မ့မ့ၢ်လၢမုၢ်တြီၢ်ကီၢ်ရ့ၣ်န့ၣ် အဝဲသ့ၣ်မၤထီၣ်ဝဲဒၣ်ကီၢ်သူလ့ၤအဒံခိၣ်, ဘၣ်ဆၣ်သနာ်က့န့ၣ် ဖုဘီမၤန့ၢ်ဖဲလၢသုးက့ယဲၢ်တဘ့ၣ်လီၤ. အလဲၤမၤလၢသုးက့ဃၣ်ဃၢၤ KNU ခိၣ်နၢ်တတူၢ်လိာ်အီၤဘၣ်. ကနၣ်မ့ၢ်ထံနီၤန့ၣ်, အါန့ၣ်န့ၣ် သုကတဲလၢ KNU ပူၤန့ၣ် အသးဟ့ KTLA လီၤ, မတၤ, သးပ့ၤနီၣ်ကွံာ် KTLA အတၢ်ဂ့ၢ်လၢ KNU အတၢ်ဂ့ၢ်န့ၣ်, ယကရှင်းပြဘၣ်သုခဲကၢၤ. ယကရှင်း, ကနၣ်မ့ၢ်ထံဒီးသုမ့ၢ်တချုးမံဘၣ်ပဲာ်ထံနီၤဖး စကဲမူတၢ်ကစီၣ်, စကဲမူတၢ်တဲကြီတၢ်ဘၣ်. ယအဲၣ်ဘၣ်ယပှၤကလုာ်အဃိသတးန့ၣ် အခိၣ်အနၢ်အတၢ်ရဲၣ်တၢ်ကျဲၤ အခိၣ်အနၢ်အတၢ်အိၣ်မူအသကဲးပဝးန့ၣ် အအိၣ်ဒ်လဲၣ်န့ၣ် ပကဘၣ်ဒုးသ့ၣ်ညါလီၤသးဝံၤန့ၣ် သုပဲာ်ထံနီၤဖး သုက့ၤမ့ၢ်ဘူၣ်န့ၣ်က့ၤခီ, ယဲယအိၣ်လၢကီၢ်ချၢလံ ယတဘၣ်လိၣ်စံၣ်ဘၣ်လိၣ်, ယပျံၤက့ၤ အဝဲဒၣ်ကလံၤမုၢ်လီၤထံဒိၣ်ထီၣ် မ့ၣ်အူအီၣ်တၢ်လီၤယၤန့ၣ်, ဘျီယဟးနီၣ်ကါကါကတဲာ်သံယၤ မ့ၢ်ယကလီၤတဲာ်လၢကဘီယူၤပှၤတၢ်တဒူၣ်န့ၣ်လီၤ. မ့ၢ်လၢပျံၤပယီၤသ့ၣ်ဘၣ်ထံၣ်သ့ၣ်ဘၣ်ကီဘၣ်ခဲသ့ၣ်န့ၣ် တအိၣ်လၢၤဘၣ်. ဘၣ်ဃးဒီးလၢအါဒံခိၣ်န့ၣ် ခဲခဲအံၤန့ၣ် ဖုဘီဒိးန့ၢ်ဖဲလၢသုးက့ယဲၢ်တဘ့ၣ်လီၤ. သုးက့ယဲၢ်တဘ့ၣ်ဘၣ်ဒိးန့ၢ်မးန့ၣ် KNU ခိၣ်နၢ်တလီၤကီဘၣ် တအဲၣ်ဝဲဒၣ်ဘၣ်. ဘၣ်ဆၣ်သနာ်က့ ခီဖျိလၢ ဖုဘီန့ၣ် လၢအကစၢ်ဒၣ်ဝဲသုးက့န့ၣ် KNU ခိၣ်နၢ်မ့ၢ်တဲလၢဒိတဂ့ၤနာ်က့န့ၣ် ဖုဘီတၢ်ကလုၢ်တဖျၢၣ်န့ၣ် ပှၤတလူၤလၢ KNU ခိၣ်နၢ်ဘၣ်. ပှၤလူၤလၢဖုဘီတၢ်ကလုၢ်အဃိသတးန့ၣ် သုးက့ယဲၢ်တဘ့ၣ်န့ၣ် ဒိဝဲဒၣ် အဝဲဒၣ် ကီၢ်သူလ့ၤတၢ်ဂီၤခိၣ် လၢမုၢ်တြီၤတကပၤန့ၣ်န့ၣ် အအံၤဖုဘီကလဲၤဒိလၢသုးက့တၢ KNU ခိၣ်နၢ် တဟ့ၣ်အခွဲးဘၣ် ဖုဘီလဲၤတဘူၣ်ဘၣ်. ဖုဘီတမၤတသ့ဘၣ်. အအံၤမ့ၢ်နီၤ ကီၢ်သူလ့ၤထံဖိကီၢ်ဖိခိၣ်ဂီၤ လၢမုၢ်တြီၤတကပၤန့ၣ် ဒီးအဝဲကိးဒၣ်လၢကီၢ်သူလ့ၤ national ID card တၢ်လၢ national န့ၣ် အခီပညီနသူၣ်ထီၣ်ထံသဘျ့ ကဲသိးလၢနထံကီၢ် နထံကီၢ် အဃိန့ၣ် KNU တူၢ်လိာ်ဝဲဒၣ်ဘၣ်. လၢတၢ်န့ၣ်အဖီခိၣ်န့ၣ် အဝဲဒၣ်နီၢ်ကစၢ်နီၣ်ဂံၢ်ခဲလၢာ်မံၤ အဝဲဒၣ် အိၣ်ဖျဲၣ် မွ့သဲကရ့ၣ်မ့ၢ်နီၤ တၢ်လီၢ်တၢ်ကျိၤခဲလၢာ်ခဲဆ့ ဟဲလၢမုၢ်တြီၤမုၢ်မတၤဒုတြီၤလဲၣ်ဖဲလဲၣ် ယမဲာ်ညါလၢအဝဲတခါဟီဒ်န့ၣ် ယအလီၢ်ခံ အလီၢ်ခံအီၤန့ၣ် အိၣ်ဒၣ်လၢကညီဒီကလုာ်စၢဖှိၣ်ကရၢ အနီၣ် 100 ဒီးအိၣ်ဒၣ်ဒီး တၢ်သိၣ်တၢ်သီလၢအလီၢ်ခံန့ၣ်မ့ၢ်နီၤ. ဘၣ်ဃးဒီး ID card အံၤန့ၣ် KTLA ID card န့ၣ် ပာ်တ့ၢ်ဝဲဆိ ပာ်တ့ၢ်ဝဲဆိလၢ ခီဖျိလၢဖါတံၢ်နနၢၤအိၣ်လၢသုးက့ခံဟီၣ်ကဝီၤအပူၤန့ၣ် မၤဝဲဒၣ်ကီၢ်သူလ့ၤ ID ခိၣ်အဃိပှၤဖီၣ်အီၤန့ၣ် တမ့ၢ်တၢ်လီၤကမၢကမၣ်ဘၣ် ဒီပုၢ်ဝဲၢ်သ့ၣ်. KNU တၢ်ကရၢကရိဒၣ်လဲာ် မၤထီၣ်ဝဲဒၣ် ကီၢ်သူလ့ၤ ID ခိၣ်န့ၣ် ဒိးန့ၢ်ထဲလၢသုးက့တဘ့ၣ်လီၤန့ၣ် သုက့ၤဆိကမိၣ်ပၠးစါ ပှၤဖီၣ်ဖါတံၢ်နနၢၤလၢသုးက့ခံလၢအဒိဝဲဒၣ်ကီၢ်သူလ့ၤ ID ခိၣ်န့ၣ် တုၤလၢခဲခဲအံၤပှၤတပျၢ်ထီၣ်ဒံးဘၣ်. ဝဲန့ၣ်ဝဲဒိဒၣ် KTLA ကီၢ်သူလ့ၤ ID ခိၣ်အဝဲန့ၣ် တုၤလၢခဲခဲအံၤန့ၣ် ပှၤတပျၢ်ထီၣ်ဒံးဘၣ်. မ်ဟဝဲဒၣ် ဒ်အဖိလဲၤစဲးသွဲးတန့ၢ်ဘၣ်ဝဲ ပှၤလဲၤစးပဒိၣ်အံၤဝါ ပဒိၣ်အံၤဝါတဲလၢ ဘၣ်စးလၢကျၢၤစ့ကျၢၤ ဝဲစးလၢကျၢၤစ့ အဝဲတဲလၢဘၣ်စးလၢပဒိၣ်အံၤဝါ ဝဲသ့ၣ်ဖဲးဖးလိာ်သးဖဲန့ၣ် ပှၤတဂၤန့ၣ် အမ့ၢ်သံနာ်က့ ပှၤဒ်အဖိတထံၣ်ဘၣ်ဘၣ်. ဝံၤန့ၣ်လၢသုးက့ဃုနာ်က့ ဖီၣ်ဝဲဒၣ်တၢ်မုၣ်ပှၢ်တဂၤယဲ တၢ်မုၣ်အပှၢ်န့ၣ်နာ်က့ အမၤမးလၢ KNU အပူၤ ဘၣ်ဆၣ်သနာ်က့ဒီး အဝဲတသးဟ့အပှၤကလုာ်ဘၣ်. အတၢ်ဂီၤခိၣ်တအိၣ်ဘၣ်နီတဘျီဘၣ်အဃိသတးန့ၣ် အလီၤကီဝဲဒၣ်ကီၢ်သူလ့ၤတၢ်ဂီၤခိၣ်ဒီး လဲၤမၤဝဲဒၣ် KTLA ကီၢ်သူလ့ၤတၢ်ဂီၤခိၣ် ခဲခဲအံၤနာ်က့န့ၣ် ဘၣ်တၢ်ဒုးဃာ်အီၤက့လီၤ ခီဖျိလၢမၤဝဲဒၣ်ကီၢ်သူလ့ၤတၢ်ဂီၤခိၣ် ယအဲၣ်ဒိးဒိးနၢ်ပၢၢ်ဒၣ်ကမျၢၢ်ထံဖိကီၢ်ဖိတခါလၢ ခီဖျိလၢဖါတံၢ်နနၢၤဒီး မုၢ်ဂၤလၢ ဖါတံၢ်နနၢၤန့ၣ် အိၣ်လၢသုးက့ခံ, မုၢ်ဂၤလၢဘၣ်တၢ်ဖီၣ်လၢသုးက့ဃု, မုၢ်ဂၤတဂၤနီၤန့ၣ် အိၣ်လၢသုးက့ဃု, တမ့ၢ်တၢ်လၢ ခီဖျိလၢအမၤကီၢ်သူလ့ၤ ID ခိၣ်အဃိသတးန့ၣ် ပှၤဖီၣ်အီၤ, ခီဖျိလၢအမၤဝဲဒၣ် KTLA တၢ်ဂီၤခိၣ်အဃိန့ၣ် ပှၤဖီၣ်အီၤ လၢဝဲတမ့ၢ်ဘၣ်. သုဘၣ်က့ၤကွၢ်ကဒါ, ဖုဘီကဲဒၣ် အဝဲဒၣ်သုးခိၣ်ကျၢၢ်ခံဂၤ, သုးခိၣ်ကျၢၢ်ခံဂၤတဂၤ လၢဟီကညီဒီကလုာ်စၢဖှိၣ်ကရၢအကျါလၢဘၣ်တၢ်သပာ်ပနီၣ်, ဘၣ်ဆၣ်သနာ်က့ အမံၤလၢ calendar ပူၤန့ၣ် တအိၣ်နီတမံၤမံၤဘၣ်, ဖုဘီန့ၣ်, လၢ calendar ပူၤန့ၣ် သုးခိၣ်ကျၢၢ်ခံဂၤတဂၤန့ၣ် တဂၤဒၣ်ယံၤ, မ့ၢ်လၢ social media ပူၤဒီး ပှၤသိအီၤလၢဖုဘီအမံၤလၢကဲသုးခိၣ်ကျၢၢ်ခံ, fine, whatever. အအံၤမးန့ၣ် အဒိဝဲန့ၢ်ထဲလၢသုးက့တဘ့ၣ်လီၤ. တၢ်လၢကညီကီၢ်ဒီတဘ့ၣ်န့ၣ် အဝဲကဲဒၣ်သုးက့နွံဘ့ၣ် ကညီကီၢ်ကိးတီၤဒဲးမ့ၢ်ဧါ. ဘၣ်မနုၤဃိသးလၢ KNU ခိၣ်နၢ်န့ၣ် ဟ့ၣ်လီၤဝဲဒၣ် တၢ်ကလုၢ်တတဲာ်ဖျုလၢသုးက့ဃၣ်ဃၢၤလၢ လၢဝါ တူၢ်လိာ် အဒံးဟၢကီၢ်သူလ့ၤအဒံးခိၣ်တန့ၢ်ဘၣ်. အနီၢ်ကီၢ်န့ၣ်န့ၣ် အဝဲသ့ၣ်ဒိဒၣ်အံၤန့ၣ် ယဘၣ်သ့ၣ်တုၤလၢယတဲလီၤမၢ် အကပျဲဝဲအခွဲးဧါ ပတသ့ၣ်ညါဘၣ်. တၢ်ဂ့ၢ်တဒူၣ်အံၤန့ၣ် အဝဲသ့ၣ်အ့ၣ်လိာ်သးလၢတၢ်ကိးပူၤ တၢ်ဂ့ၢ်တၢ်ကျိၤအဃိသတးန့ၣ် ဒီးဝဲဒၣ်ပှၤနာ်က့န့ၣ် ပှၤကညီလၢလၢအိၣ်လၢတၢ်ကိးပူၤနာ်က့န့ၣ် ကွၢ်လၢတဘၣ်တပူၤဘၣ်အဃိသတးန့ၣ် မ့ၢ်ပတဲဖျါထီၣ်. ဒီးဘၣ်မနုၤဃိသးလၢယတဲဖျါထီၣ်လဲၣ်န့ၣ် အဂ့ၢ်အကျိၤအိၣ် ကနၣ်မ့ၢ်ထံ တနံၤညါန့ၣ် ပတတဲပဃါတၢ်ဘၣ်. အအံၤန့ၣ် အဒံးခိၣ်တခါအံၤန့ၣ် အဝဲသ့ၣ်မၤန့ၢ်ဖဲလၢမုၢ်တြီၤလီၤ. ဖဲ 4 လပိုင်း 1 သီဟီန့ၣ် အဝဲသ့ၣ်အိၣ်ဖှိၣ်ဝဲဒၣ်, အိၣ်ဖှိၣ်ဝဲဒၣ် 4 လပိုင်း 5 သီန့ၣ် အိၣ်ဖှိၣ်ဝဲဒၣ်လၢမုၢ်တြီၤန့ၣ် လၢမၤန့ၢ် မၤတၢ်ဒီးမၤတၢ်ဒီဒူၣ်လံ. ဘၣ်ဆၣ်သနာ်က့ ဘၣ်တၢ်တတူၢ်လိာ်အီၤလၢသုးက့ဃၣ်ဃၢၤဘၣ်. ဘၣ်မနုၤအဃိသတးလဲၣ်. ခီဖျိလၢအဒံးကးတဘ့ၣ်န့ၣ် ကိးဝဲဒၣ်လၢ national ကီၢ်သူလ့ၤ national ID card အခီပညီန့ၣ် တၢ်လၢ national န့ၣ် ကီၢ်သူလ့ၤကီၢ် အဃိန့ၣ် ဒ်သိးကွဲးထူဝ့သ့ၣ်န့ၣ် တူၢ်လိာ်ဝဲဒၣ်တသ့ဘၣ်. ကဲသိးဖုဘီခီဒ်န့ၣ် အတၢ်ထံၣ်ခီဒ်န့ၣ်ဒ် အကမၤထီၣ်ဒၣ်အကီၢ်သူလ့ၤ ID ကအိၣ်ဒီးအကစၢ်ဒၣ်ဝဲ ID ကသူၣ်ထီၣ်ဝဲအကစၢ်ထံကစၢ် အကလဲၤ federal နာ်က့ အဝဲကအိၣ်ဒီးအကစၢ်ဒၣ်ဝဲ နီၢ်ကစၢ်တၢ်ပၢလီၤသးလၢအကစၢ်ဒၣ်ဝဲဟီၣ်ကဝီၤ လၢအကစၢ်ဒၣ်ဝဲကီၢ်သူလ့ၤကီၢ်ပူၤလီၤ. တမ့ၢ်လၢအကလဲၤတွဲသးလၢ ပယီၤဒ်သိးဒီးကွဲးထူဝ့သ့ၣ်ဘၣ်. တမ့ၢ်လၢအဝဲကဒိးကဲထီၣ်ဝဲဒၣ်ပှၤကညီသုးလၢ ပယီၤသုးကဲသိးကွဲးထူဝ့သ့ၣ်ဘၣ်. အဃိန့ၣ် ကွဲးထူဝ့တတူၢ်လိာ်အတၢ်ဝဲအံၤဘၣ်. အီၤနာ်က့ကဲသိးကွဲးထူဝ့ဒီးတီနံသ့ၣ်မၤန့ၣ်ခီန့ၣ် အဝဲတတူၢ်လိာ်ဝဲဒၣ်ဘၣ်. အဃိန့ၣ် ခဲခဲအံၤန့ၣ် အဝဲသ့ၣ်ပျဲၤလီၤသး မတၤတဂၤလၢခးစံယိထံဖိကီၢ်ဖိ ကန့ၢ်အါကတၢၢ်တဂၤဒီး ကန့ၢ်ထံဖိကီၢ်ဖိအနီၣ်ဂံၢ်လဲၣ်. အဃိန့ၣ် ဖုဘီလဲၤဝဲဒၣ်ဒဲကဝီၤသၢဘ့ၣ် ခိၣ်နၢ်လၢ KNU အပူၤ တပာ်နီတဂၤဘၣ်, တပိာ်အခံနီတဂၤဘၣ်. သုးက့ခိၣ် သုးက့ယဲၢ် သုးက့ခိၣ်ဒီးကီၢ်ရ့ၣ်ခိၣ် ပှဲၤဂၤလဲၣ်. သုးက့ယဲၢ်လီၤ. သုးက့ယဲၢ်တၢ်ဖံးတၢ်မၤဘၣ်ဃးဒီး ID တခါန့ၣ် အဝဲသ့ၣ်ထီဒါဝဲဒၣ်တဲာ်တဲာ်ဖျုးဖျုးလီၤ. အန့ၣ်န့ၣ် သုကစၢ်က့ၤဆိကမိၣ်ပဲာ်ထံနီၤဖးကဒါစ့ၢ်, ပထံပကီၢ်တန့ၢ်ဒံးဘၣ်. ပပၢလီၤပသးမးန့ၣ် တန့ၢ်နီတမံၤမံၤဒံးဘၣ်. ကဲသိးတီနံဖးဝ့ၤခါတဲဝဲဒၣ်လၢ 90 ရာခိုင်နှုန်း ဘၣ် ရာခိုင်နှုန်း ဘၣ်လံမးမယါဘူး. အဖဲအယ့ၢ်ပူၤန့ၣ် အဝဲသ့ၣ် တၢ်ထံၣ်တဒ်သိးဘၣ်. ပှၤကညီတနီၤနီၤန့ၣ် အဝဲထံၣ်ဒၣ်ဒ်သိးလၢဖုဘီအမါ သရၣ်မုၣ်နီၣ်မ့ၣ်အူန့ၣ် ယိဝဲဒၣ်ကွဲးထူဝ့, လဲၤလၢကွဲးထူဝ့အိၣ်တကပၤ, ဘၣ်ဆၣ်သနာ်က့ ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် နီၣ်မ့ၣ်အူန့ၣ် အဆၢထၢၣ်လၢဖုဘီ လၢ ID card တခါအံၤ, ဘၣ်ဆၣ်သနာ်က့ KNU ခိၣ်နၢ်န့ၣ် ကဲသိးဒီးအီမီၤအ့သ့ၣ်, ကဲသိးဒီးကီၢ်ဝဲဒၣ်ဖၣ်အကီၢ်ရ့ၣ်ခိၣ်သ့ၣ်, ကွဲးထူဝ့သ့ၣ်, သုးက့ခံ ကီၢ်ရ့ၣ်ခိၣ်သ့ၣ် ထီဒါဝဲဒၣ်တၢ်တဒူၣ်အံၤ အဝဲသ့ၣ်အဲၣ်ဒိးလဲၤဒၣ်ရဲၣ်လၢ ပယီၤလီၤ. န့ၣ် အတအဲၣ်ဒိးမၤလၢ national ID card မတၤဒု ID card တၢ်နီတမံၤမံၤဘၣ်. အဃိန့ၣ် ID card လၢဖုဘီမၤထီၣ်ဝဲဒၣ်တခါအံၤန့ၣ် ဖုဘီမၤန့ၢ်ဖဲလၢသုးက့ယဲၢ်လီၤ. သုးက့ယဲၢ်န့ၣ် ခီဖျိလၢဖုဘီတၢ်ကလုၢ်တဖျၢၣ်လီၤ. အဃိန့ၣ် အဝဲသ့ၣ် စၢ်စဲးဝဲတဘူးက့ဘၣ်. မ့ၢ်စၢ်စဲးခီဒုန့ၣ် ကဲသိးယတဲသုထီဘိန့ၣ် KNU န့ၣ် ကဘၣ်လီၤဖးအါထီၣ်ဒံး အဝဲပျံၤလၢအမ့ၢ်မၤဝဲဒၣ်ဒူဒူကကွဲၢ်သိးဒီးသုးက့ဃၣ်ဃၢၤန့ၣ် ကလီၤဖးလီၤတံၢ်လံ. ဖုဘီအိၣ်တကပၤ ပှၤသုးဖိအိၣ်ဒီး ကဲသိးဒီးကွဲးထူဝ့သ့ၣ်တကပၤန့ၣ် ပှၤသုးဖိလၢပှဲၤက့ၤလီၤ. တဂၤလၢကစၢ်ဒၣ်ဝဲအဂံၢ်အဘါလီၤ. အဃိန့ၣ် ယတဲသုသးပ့ၤနီၣ်ဝဲ ပိာ်ဘံၣ်သ့ၣ်တဒူၣ်န့ၣ်, သးပ့ၤနီၣ်ဝဲ KTLA တဒူၣ်န့ၣ် focus လၢသုကရၢမိၢ်ပှၢ် လၢအကဆှၢသုလၢကုၢ်အလီၢ်ဧါ. မ့တမ့ၢ်ဘၣ်ခီန့ၣ် အဝဲသ့ၣ်အဆ့ဆ့န့ၣ် ညံလိာ်သးဒၣ်ဝဲန့ၣ်လံဧါ. အဃိန့ၣ် ပှၤကိးဂၤဒဲးတဲအါလၢလၢ ကရၢကီးဖုဒဲး ဘၣ်ကဲသကိးတၢ် ဘၣ်က့ၤတူၢ်လိာ်သး ဘၣ်က့ၤမၤသကိးတၢ်, လၢအဝဲသ့ၣ်ကစၢ်ဒၣ်ဝဲကရၢပူၤန့ၣ် အတၢ်ဃူတၢ်ဖိးမးတအိၣ်ဘၣ်အံၤ, ကရၢဖဲလဲၣ်တဖုလၢက trust ကနာ်အဝဲသ့ၣ်လၢကက့ၤလၢအဝဲသ့ၣ်အိၣ်လၢ ဖဲလဲၣ်, ဘိးဆံးသူးသ့ၣ်ညါအဝဲသ့ၣ်တၢ်အိၣ်သးလီၤ. ပဆံသူဘၣ်သးက့ၤမၤသကိးလၢကရၢမိၢ်ပှၢ်မံခ့မံခ့, က့ၤထီထီၣ် KNLA ဘဲတစ့ဝံၤလီၤ တဘၣ်လိၣ်မၤလၢ KNA တဘၣ်လိၣ်မၤလၢတၢ်နီတမံၤမံၤဘၣ်. လၢကရၢမိၢ်ပှၢ်အပူၤန့ၣ် ဘၣ်သးဟ့ၣ်ပိာ်ဆံသူယၤဒူလၢမနုၤလဲၣ်. အဝဲဒၣ်ဟ မြဝတီ ကီၢ်ဆၣ်ခိၣ်ဧါ, အဝဲဒၣ် မတၤဒုခိၣ်လဲၣ်, ဟ့ၣ်လီၤ, တဟဲက့ၤဘၣ်. ပှၤကွၢ်အဝဲသ့ၣ်တၢ်အိၣ်သးပှၤသ့ၣ်ညါလီၤ. အဝဲသ့ၣ်မးတကဲလီၤသးအံၤ ဒီးပှၤကညီလၢဘၣ်သးမၤရှဲမၤလ့ဘၣ်သး KTLA နာ်က့န့ၣ်, အတမ့ၢ်စ့ၢ်ကီး ပှၤကညီကိးဂၤဒဲးလၢ KNU အပူၤဘၣ်. ပှၤစှၤဂၤလီၤ. ဘၣ်ဆၣ်သနာ်က့န့ၣ် KTLA န့ၣ် လုံးဝအိၣ်တန့ၢ်ဘၣ်, လုံးဝအိၣ်တသ့ဘၣ်, လုံးဝတဘၣ်မူဘၣ်န့ၣ်, ဝဲန့ၣ် KNU အတၢ်ပညိၣ် လၢပှဲၤလီၤလၢလီၢ်ခၢၣ်သး ပှၤတဲမတၤဒ်တဲမတၤဒ် ပသ့ၣ်ညါလီၤအဃိန့ၣ် ပတဲပၠးဘၣ်သု. ဝဲန့ၣ် အဝဲသ့ၣ်တၢ်ပညိၣ်လၢ KTLA န့ၣ် လုံးဝအိၣ်လၢကီၢ်သူလ့ၤအပူၤတသ့ဘၣ်, တတူၢ်လိာ်ဝဲဒၣ်ဘၣ်, လုံးဝ လုံးဝလီၤမး. အဝဲသ့ၣ်ကစၢ်အရှဲရှဲတကဲလီၤသးအဆိ ဘၣ်ဆၣ်သနာ်က့န့ၣ် အဝဲသ့ၣ်အ target လၢကစၢ်ဒၣ်ဝဲန့ၣ် အဝဲဒၣ်တၢ်ဘၣ်ဂုာ်အိၣ်လံ. ဘၣ်အဝဲသ့ၣ်လဲၤ target အီၤလၢ KTLA န့ၣ် ကဲသိးဒီးလၢယတဲပၠးဘၣ်သုန့ၣ် လုံးဝ KTLA န့ၣ် တူၢ်လိာ်ဝဲဒၣ်တသ့ဘၣ်. ကဘၣ်မၤပျိးဝဲဒၣ်လၢကျဲတဘိဘိလီၤ. အဃိန့ၣ် ခဲခဲန့ၣ် လၢသုးက့လွံၢ်န့ၣ် ဂုာ်ကျဲးစၢးတဲဒၣ်လၢ သုးခိၣ်အဲၣ်ခွံန့ၣ် မၤသကိးတၢ်လၢပယီၤ, ဆှၢပယီၤ မၤတံာ်တာ်တၢ်ပၢၢ်ဆၢ, မၤတံာ်တာ်တၢ်ဒုးတၢ်ယၤ, မၤတံာ်တာ်တၢ်လၢ အဝဲဒၣ်ပှၤတၢ်ဖံးတၢ်မၤအပူၤ, ဒ်သိးဒီး PDF သ့ၣ်တဖၣ်န့ၣ် ကက့ၤခးကဒါသုးခိၣ်အဲၣ်ခွံ, ဒ်သိးဒီးဒ်အဖိသ့ၣ်တဖၣ်န့ၣ်န့ၣ် လၢတၢ်ဖီလာ်ဖိဒံဖိသၣ်လၢတကျၢၤဝဲဒၣ်ထံရူၢ်ကီၢ်သဲးဘၣ်သ့ၣ်တဖၣ်န့ၣ်န့ၣ် အသးကဟ့ဝဲဒၣ်, ဒီးပမၤလၢပှၤကလုာ်ပှၤကလုာ်ဘၣ်စံၣ်မုၢ်ဟးဖျိးလၢလိၤဒီး ကီၤလၤဖိတဂၤကဲအံၤ မတၤဒုကဲကဲကဲန့ၣ် ကဲသိးဒီးလၢဖိသၣ်သ့ၣ်တဖၣ်န့ၣ် အသးကပှံၢ်ထီၣ်တၢ်န့ၣ် အဝဲသ့ၣ်သိဝဲဒၣ် ပှၤဟးတဲလီၤတၢ်ကစီၣ်ဖိလၢတဘၣ်ဘျိးဘၣ်ဒါဘၣ်သ့ၣ်တဖၣ်, ဒီးအဝဲသ့ၣ်သိဝဲဒၣ် target ဝဲဒၣ်လၢ ကဲသိးဒီးလၢတဲလီၤလၢပယီၤတၢ်ကစီၣ်မ့ၢ်ဂ့ၤ, တဲလီၤလၢ KIC တၢ်ကစီၣ်မ့ၢ်ဂ့ၤ, တဲလီၤလၢယိၤတၢ်ကစီၣ်မ့ၢ်ဂ့ၤလၢ တဲဝဲတဲသီဝဲဒၣ်ကီၤလၤဖိ ဒ်သိးဒီးလၢတၢ်ဂ့ၢ်မ့ၢ်ကဲထီၣ်ဘၣ်ဖုးတမံၤမံၤ အဝဲသ့ၣ်က cover ဘၣ်ဝဲဒၣ်ညီညီ, အဝဲသ့ၣ်မၤသကိးလဲၤဒုၣ်ဒါဒီးပလဲၤခးနာ်က့တဘၣ်နီတမံၤဘၣ်. အဝဲသ့ၣ်ဟံးဝဲဒၣ် ကျဲဝဲန့ၣ်, အအံၤန့ၣ် အဝဲသ့ၣ်ဟဲထီၣ်ဒီးလံ. ဘၣ်ဆၣ်သနာ်က့လၢအဝဲသ့ၣ် KNU သုးရ့ၣ် 12, သုးရ့ၣ် 7, သုးဒ့ခိၣ် သုးရ့ၣ်ခိၣ်အ Facebook ပူၤန့ၣ် ကွဲးလီၤလံမနုၤလဲၣ်, ကီၤလၤဖိ, နမၤကွၢ်မၤကွၢ်နဆှၢပယီၤန့ၣ်, သ့ၣ်ထံယၤန့ၣ်, ကီၤလၤဖိလဲၤဆှၢပယီၤလၢအထံၣ်လၢအမဲာ်သၣ်ပှဲၤဘျီလဲၣ်. အဝဲသ့ၣ်တစဲးပှၤညီဘၣ်, တလီကီလၢပှၤအိၣ်ဖဲန့ၣ်ဘၣ်, အကရၢမိၢ်ပှၢ် target လၢပှၤတဖုအံၤန့ၣ် လၢပှၤအိၣ်ကီၢ်သူလ့ၤပူၤတသ့ဘၣ်အဃိန့ၣ်, တၢ်လၢအဝဲသ့ၣ်ဘၣ်မၤဝဲဒၣ် ကမျၢၢ်ကဆိကမိၣ်က့ၤဝဲဒၣ်ဒ်လဲၣ်ဒ်လဲၣ်န့ၣ်, ဂုာ်ကျဲးစၢးဃုဝဲဒၣ်ကျဲလီၤ. နကွၢ်လၢညါခါန့ၣ်, တၢ်ကစီၣ်ဝဲပတတဲတၢ်ကစီၣ်ဒံးဘၣ်အဆၢကတီၢ်န့ၣ်, သုးက့တၢန့ၣ် ပှၤတဲလၢပိာ်ဘံၣ်န့ၣ် ဟဲခးပှၤညီ, လၢခံန့ၣ် ဖျါထီၣ်က့ၤဒ်လဲၣ်, KNU KNLA အပှၤလဲၤခးဆိပှၤညီကိးဘျီဒဲးလီၤ. ခဲခဲညံဝဲတန့ၢ်လၢၤဘၣ်. နထံၣ်ဧါ. အဃိန့ၣ် ဟဲသိးဒီးသုးခိၣ်အဲၣ်ခွံန့ၣ် ဘၣ်မနုၤအဃိသးလၢ အဝဲသ့ၣ် လက်ညှိးထိုးထီၣ်ယဲလၢအတၢ်မၤတၢ်လၢပယီၤသုးမီၤစိရိၤလဲၣ်. အဲၣ်ဒိးလၢကမျၢၢ်ထံၣ်ကမၣ်, အဲၣ်ဒိးလၢတၢ်ဂ့ၢ်မ့ၢ်ကဲထီၣ် မ့ၢ်လဲၤမၤရှဲမၤပျီ မ့ၢ်မၤဒူမၤကိးဝဲ, ဝဲသ့ၣ်မၤမ့ၢ်မၤဘၣ်ဖုးလၢ တၢ်ဆူၣ်ခီၣ်တကးဒူဒူကိးကိးခီဒ်န့ၣ် အဝဲသ့ၣ်ကဖျါလၢ အဝဲသ့ၣ်ဘၣ်လီၤ. ခီဖျိလၢအဝဲတကပၤမၤသကိးလၢပယီၤအဃိန့ၣ် ပလဲၤမၤနာ်က့ အတဘၣ်နီတမံၤမံၤဘၣ်. အဃိန့ၣ် ပှၤတဒူၣ်အံၤပှၤအၢရၤမး အဝဲသ့ၣ်ကစၢ်ဒၣ်ဝဲတၢ်ကိးပူၤန့ၣ် တကဲလီၤသးဘၣ်ယ့ပူၤန့ၣ် တဂၤဒၣ်ဝဲလၢဂံၢ်ဘါလံ. ဝံၤန့ၣ် အဝဲသ့ၣ်လဲၤ target ဒီးကစၢ်ပှၤကလုာ်လၢဖီၣ်စုကဝဲၤလၢဃၣ်ဃၢၤဒံး. အန့ၣ်န့ၣ်န့ၣ် သုက့ၤဆိကမိၣ်စါ, သုက့ၤဆိကမိၣ်စါထံထံ, တၢ်လၢပဝဲဒၣ်ကညီဒီကလုာ်စၢဖှိၣ်ကရၢခိၣ်နၢ်လၢ အတလီကီပဝဲဒၣ်ပှၤကညီကီၢ်သူလ့ၤတၢ်ဂီၤခိၣ်က့ဘၣ်, တလီကီကီၢ်သူလ့ၤကီၢ်က့ဘၣ်, တဘၣ်သးသူၣ်ထီၣ်ဝဲဒၣ် အဝဲဒၣ်နီၢ်ကစၢ်တၢ်ပၢလီၤသးဒံးဘၣ်သ့ၣ်တဖၣ်န့ၣ် အလီကီမတၤဒ်လဲၣ်. အလီကီ အဝဲလဲၤကဲန့ၢ်ပယီၤကုၢ်တမ့ၢ်ဧါ. ဖျါရှင်းရှင်းလီၤ. ခဲခဲအံၤယကတဲသု, သုတဘၣ်ဆိကမိၣ်လၢ နသုပှၤကလုာ်န့ၣ် တဲလၢလီၤဖးတဒူၣ်န့ၣ်တက့ၤဘၣ်တဂ့ၤ. လၢအအိၣ်တပူၤဃီတဒူၣ်န့ၣ်ကလီၤဖးဒံးလီၤ. နဝါ, အတညီဘၣ်. အဃိန့ၣ် ဖုဘီန့ၣ် ဂုာ်ကျဲးစၢးလၢအပှၤက့ၤလီၤလၢကီၢ်ပူၤမ့ၢ်အါ, အလဲၤဆိမဲၢ်လးအူမဲၢ်ရးမူန့ၣ် ခီဖျိလၢအမဲၢ်ရးမူမဲၢ်လးအူန့ၣ် ကဲပှၤသုးက့ယဲၢ်အါ, ပှၤသုးက့သၢအါ, အဃိန့ၣ်လဲၤဆိဝဲ အလဲၤန့ၣ်လဲၤစံးဝဲန့ၣ် ပှၤမ့ၢ်က့ၤဟီဒ်န့ၣ် အကမၤန့ၢ်ဝဲဒၣ်တၢ်ဂီၤခိၣ်မ့ၢ်အါ, ကမၤန့ၢ်တၢ်ဂီၤခိၣ်မ့ၢ်အါန့ၣ် တၢ်ဂီၤခိၣ်န့ၣ်အိၣ်လၢအနီၣ်ဂံၢ်, နတၢ်ဂီၤခိၣ်အနီၣ်ဂံၢ်န့ၣ် အကဲဝဲဒၣ်ထံဖိကီၢ်ဖိနီၣ်ဂံၢ်အဃိန့ၣ် ခဲခါအံၤန့ၣ် အဖျါလၢတီနံသ့ၣ် ကွဲၤထူဝ့သ့ၣ် ဖုဘီသ့ၣ် မၤသကိးတၢ်လီၤ, ဖိလ့သ့ၣ်, တၢ်လၢသုးခိၣ်ဖိလ့န့ၣ် တမ့ၢ်အအၢထဲန့ၣ်ထၢဘၣ်. ဖိလ့န့ၣ် မတၤတဂၤယီၢ်အဝဲဒၣ်အီၤလဲၣ်, ကၠီၤအဲၣ်နၤ, ကွဲၤထူဝ့, ယီၢ်အီၤ, thank you, ကယဲၢ်မ့ၢ်ဖိလ့မၤန့ၣ် တမ့ၢ်လၢဖိလ့တၢ်ဆၢတဲာ်အိၣ်နီတခါဘၣ်. ကၠီၤအဲၣ်နၤမ့ၢ်တဲ, ကွဲၤထူဝ့မ့ၢ်တဲမး ဖိလ့မၤသ့လီၤ. ဖိလ့န့ၣ် အမံၤထီၣ်လၢကဲန့ၢ်ဝဲဒၣ်ပှၤသုးက့ခိၣ်လီၤ. လၢတၢ်ဂ့ၢ်မနုၤလဲၣ်. ခဲခဲအဖိလ့အခီၣ်ထံးန့ၣ် ကွဲၤထူဝ့လဲၤပာ်လီၤလၢအဖိခွါတဂၤလၢတကဲသုးနီတဘျီဘျီဘၣ်, တမၤတၢ်လၢတၢ်ပၢၢ်ဆၢပူၤနီတဘျီ ထီထီၣ်လဲၤဆၣ်ခံဖီလဲၤအိၣ်လၢဖိလ့ခီၣ်ထံးန့ၣ် သးကိၢ်လၢဖိလ့ကမၤတၢ်တမံၤမံၤလၢအကစၢ်တသ့ၣ်ညါချုးဘၣ်သ့. တၢ်န့ၣ်တၢ်ပၢၢ်ဆၢတၢ်မၤတမ့ၢ်, တၢ်ဝဲန့ၣ်တၢ်ဟးကွၢ်စုၣ်ကွၢ်လိၤလိာ်သးတၢ်မၤ. အဃိန့ၣ် ယအဲၣ်ဒိးတဲဘၣ်သးပှၤထံဖိကီၢ်ဖိကိးဂၤဒဲး, တမ့ၢ်လၢမုၢ်ဂၤလၢအိၣ်လၢသုးက့ဃုတဂၤ ဖါတံၢ်န့ၣ်န့ၣ် အိၣ်လၢသုးက့ခံန့ၣ်, အမၤ KTLA တၢ်ဂီၤခိၣ်အဃိအဖီၣ်တမ့ၢ်ဘၣ်. KNU တၢ်ဂီၤခိၣ်လၢမ့ၢ်ဝဲဒၣ်မုၢ်တြီၤကီၢ်သူလ့ၤ national ID card မးန့ၣ်, ပှၤတူၢ်လိာ်ထဲလၢသုးက့ယဲၢ်တဘ့ၣ်လီၤ, သုဆိကမိၣ်ပၠးမး. လၢဘၣ်သးကဲပယီၤကုၢ်တဒူၣ်န့ၣ်, တတူၢ်လိာ်ဘၣ်မးအံၤ. အအံၤဖုဘီ ID ခိၣ်တခါအံၤ မ့ၢ်ကဲထီၣ်ဘၣ်ဖုးသၢပျၢၤန့ၣ်, KTLA အပဒိၣ်တဖၣ်န့ၣ် မ့ၢ်လီၤမၢ်နာ်က့ တဘၣ်နီတမံၤမံၤဘၣ်. အဘၣ်မတၤဒ်အဃိသးလဲၣ်န့ၣ်, ဖုဘီတဲလၢကသူၣ်ထီၣ်ဒၣ်ထံသဘျ့ကီၢ်သဘျ့, ကပၢလီၤနီၢ်ကစၢ်သး, ကအိၣ်ဒီးကစၢ်ဒၣ်ဝဲ national ID card, ကအိၣ်ဒီးဝဲဒၣ်ကဟၢ national ID card, တၢ်တခါန့ၣ်လၢပထံဖိကီၢ်ဖိဘၣ်သးန့ၣ်လီၤ. မ့ၢ်ဧါ. ကဲသိး KTLA အိၣ်ထီၣ်အံၤန့ၣ် အဂ့ၤတခါ, တၢ်ခဲလၢာ်ခဲဆ့လၢ KTLA မၤန့ၣ်, အဒိးနဲၣ်ဝဲဒၣ် တၢ်လၢ KNU ခိၣ်နၢ် ကြၢးမၤန့ၣ် အဒိးနဲၣ်ဝဲဒၣ်အကျဲဒီး KNU ခိၣ်နၢ်နာ်က့ ဖီၣ်ထီၣ်ဝဲဒၣ်တစဲးဘၣ်တစဲး တစဲးဘၣ်တစဲးက့လီၤ. ဒီးအတၢ်အိးထီၣ်အခိၣ်နူာ်က့လီၤ. အဃိန့ၣ် ဖုဘီမၤထီၣ်ဒၣ်တၢ်တခါအံၤ, ခဲခါအံၤန့ၣ် ယဲဒၣ်သရၣ်ဝါဒိၣ်, သရၣ်အဲၣ်ကတၢၢ်, ဂုာ်ကျဲးစၢးဝဲဒၣ်လဲလိာ်လီၤ. လၢကအိးထီၣ်ဒၣ်ကီၢ်သူလ့ၤပဒိၣ်လၢ မ့ၢ်ဝဲဒၣ် independent န့ၣ် ခဲခါအံၤ သရၣ်အဲၣ်ကတၢၢ်သ့ၣ်, သရၣ်ဝါဒိၣ်သ့ၣ်ဟဲလၢ Australia န့ၣ် ဟဲစံယိၤဒၣ် လၢဘၣ်ဃးဒီး ကအိၣ်ဒီးကီၢ်သူလ့ၤပဒိၣ် မ့ၢ်ကဲထီၣ်န့ၣ် ပသးခုလီၤ. အဘၣ်မတၤဒ်အဃိသးလဲၣ်န့ၣ် အဝဲသ့ၣ်အီၤဒုးန့ၣ် ဂံၢ်ဘါမ့ၢ်အါနမးဒံး KTLA လၢ KTLA န့ၣ် အမၤထီၣ်ဝဲ, အကဲထီၣ်မ့ၢ်ဂ့ၤ အကဲထီၣ်မ့ၢ်ဘၣ်, မ့ၢ်ကဲဘျုး, ဒီးမ့ၢ်ကဲထီၣ်တၢ်တခါလၢ တမ့ၢ်လၢဆါလီၤပှၤကလုာ်ဘၣ်, လဲၤကဲဘၣ်ပယီၤသုးဘၣ်, မၤပာ်သဲးသးလၢပယီၤလၢၤဘၣ်န့ၣ်, တၢ်တခါန့ၣ် ကဲဒၣ်ကမျၢၢ်တၢ်ဘၣ်သးလီၤ, အဂ့ၤလီၤ. အဝဲန့ၣ်န့ၣ် ယအဲၣ်ဒိးဟဲရှင်းပြဘၣ်သုလၢ ဘၣ်ဃးဒီး ID ခိၣ်န့ၣ်, ဘၣ်ဃးဒီးအဝဲဒၣ် ID ခိၣ်တခါနာ်က့န့ၣ် နမ့ၢ်လဲၤစးဝဲဖုဘီ ဖုဘီကတဲလၢပကဒိဆိဖဲသုးက့ယဲၢ်ဝံၤမး ပကလဲၤသုးက့တဘ့ၣ်အီၤတဘ့ၣ် သုးက့ဃၣ်ဃၢၤန့ၣ် KNU ခိၣ်နၢ်ဟ့ၣ်လီၤပာ်တၢ်ကလုၢ်တဲာ်တဲာ်ဖျုးဖျုးလီၤ, ဒိတသ့ဘၣ်. အဃိန့ၣ် အဝဲသ့ၣ်တၢ်လီၤအသးခံဖုန့ၣ် မတၤတဂၤလၢစံယိကမျၢၢ်န့ၢ်အါတဂၤလဲၣ် ဒီးမတၤလၢကန့ၢ်ကမျၢၢ်အါတဂၤလဲၣ်န့ၣ် ကနၢၤမးအခီပညီ. အဃိန့ၣ် ဖုဘီလဲၤလီၤစံယိထံဖိကီၢ်ဖိလၢကစၢ် အဃိန့ၣ်လီၤ ယတဲသု, သု KTLA နာ်က့ သုတလိၣ်သးဆံးဘၣ်. တၢ်မတၤဒုး သုအိၣ်လၢပှၤတၢ်လီၢ်တၢ်ကျဲပှၤတဲ, ပှၤကဘၣ်ရှင်းသုတခါန့ၣ် 100% လီၤ. တၢ်တခါန့ၣ်န့ၣ် ပလီၢ်သုသး ပှၤကစၢ်ဆ့ဆ့တကဲလီၤသးဘၣ်နာ်က့န့ၣ် သုန့ၣ်သုအိၣ်လီၤဝဲတသ့ဘၣ် ခီဖျိလၢသုသုးခိၣ်ကျၢၢ်တဂၤန့ၣ် အကွၢ်တမုာ်ဘၣ်. လၢ ပုဂ္ဂိုလ်ရေး တၢ်ဂ့ၢ်န့ၣ် ဝဲသ့ၣ်ပာ်သုးဒၣ်လၢ နိုင်ငံရေး အဃိန့ၣ် ဝဲန့ၣ်ကိးဒၣ်ခိၣ်နၢ်လၢအတၢ်သူၣ်ဆးသးဆးတအိၣ်ဘၣ်. ပမ့ၢ်တဲဝဲ ပမ့ၢ်တဲလၢ ပှၤခရံာ်ဖိကျိာ် မ့မ့ၢ်လၢတၢ်အိၣ်ဖှိၣ်သရၣ်ဃီန့ၣ် တၢ်အိၣ်ဖှိၣ်သရၣ်လၢအကွၢ်လီၤလံာ်စီဆှံပူၤအသးကံၢ်တဒူၣ်န့ၣ် အဃိန့ၣ် သုတဘၣ်လိၣ်သူၣ်ဆံး ပှၤကညီလၢ BGF မ့ၢ်ဂ့ၤ PC မ့ၢ်ဂ့ၤ KTLA DKBA သုတလိၣ်သးဆံးဘၣ်. ဒီးယအဲၣ်ဒိးတဲသု, သုတဘၣ်လိၣ်နာ်သု KNU ဘၣ်. တလိၣ်လၢကဲထီထီၣ်အဘဲတစဲအံၤဒီး အိၣ်လၢအတၢ်ပၢတၢ်ပြးဖးလၢ်တဂ့ၤ, အိၣ်လၢသုကစၢ်လီၢ်န့ၣ်, ပှၤကစၢ်ကဒဲကဒဲမးန့ၣ် အ့မတၤလီၤလၢန့ၣ် တၢ်မတၤမ့ၢ်ဘၣ်မၤစၢၤလၢကျိချံကျိသၣ်, မ့ၢ်ဘၣ်မၤစၢၤလၢပှၤကညီမၤစၢၤစ့ၢ်ကီးကဒံကဒါ, မၤစၢၤဃီ, မ့ၢ်အခးပယီၤလီၤ. အဃိန့ၣ် အမၤစၢၤနပှၤကလုာ်လီၤ. မ့မ့ၢ်လၢသုကက့ၤအးလီၤသုတၢ်ကရၢကရိဒီတဖုဒီတဖုန့ၣ်, မၤတဂ့ၤ. အဝဲန့ၣ်မ့ၢ်တၢ်ဟ့ၣ်ပလီၢ်သုလီၤ. ဒီးဒ်သိးဘိးဆံၣ်သူးနာ်က့ နဆိကမိၣ်န့ၣ် ဒ်သိးကွဲးထူဝ့ အပှၤလၢထံချၢကီၢ်ချၢ, အိၣ်လၢနီၣ်ဝ့တနီၤ, အိၣ်လၢအီစထြ့လယါ, အိၣ်လၢ Canada တနီၤ, အိၣ်လၢ England တနီၤ, တနီၤအိၣ်လၢအမဲရကၤယဲၢ်, စးလီၤမးအမဲရကၤန့ၣ်, လၢပှၤတစဲးဘိးဆံၣ်သူးဘၣ်. ဘိးဆံၣ်သူးမၤမတၤဒ်လဲၣ်လဲၣ် ကွၢ်ဝဲဝဲသ့ၣ် page ဖီခိၣ်န့ၣ်, ဂျ့စါ မတၤဒ်စါကွဲးဆါဝဲဒၣ်ဖးန့ၣ်လီၤ. အန့ၣ်အဝဲသ့ၣ်ဒုးဒၣ်အ KNU ဒုးအါန့ၣ် မီၤဆံၣ်သူးဂံၢ်ဘါလဲၤလဲၤလီၤ. အဃိန့ၣ် အဝဲသ့ၣ်န့ၣ် တမ့ၢ်လၢအတူၢ်လိာ်မီၤဆံၣ်သူးကိးဂၤဒဲးဘၣ်. ဖုဘီဒုးတူၢ်လိာ်မီၤဆံၣ်သူး, အဘၣ်လဲၣ်န့ၣ် ဖုဘီန့ၣ် တဲမတၤဒ်ကသူၣ်ထီၣ်မတၤဒ်မတၤဒ်န့ၣ် မီၤဆံၣ်သူးန့ၣ် အလီၢ်ကီကီၢ်သူလ့ၤအဃိသတးန့ၣ်, ဖဲဖုဘီကတဲအီၤလၢကသူၣ်ထီၣ်မတၤလဲၣ် အဝဲတူၢ်လိာ်အဃိန့ၣ် ကယဲၢ်မ့ၢ်ဖုဘီဃ့မတၤဒ်လဲၣ်န့ၣ် မၤစၢၤဝဲဒၣ် အဝဲသ့ၣ်, ယတဲသု အဝဲသ့ၣ်အိၣ်ဖှိၣ်န့ၣ်မး, ကွၢ်လိာ်သး, မ့ၢ်တကတၢၢ်ဘၣ်, နၤဆၢထၢၣ်ယၤဆၢထၢၣ်ဘျီဒ်န့ၣ်, တၢ်, ညံလိာ်သးဘျီန့ၣ်, တၢ်လိာ်သးဒံး, အဃိန့ၣ် နၤလဲၤယၤလဲၤဘျီဒီး အဝဲတဂၤစံယိ ဝဲတဂၤစံယိ အိၣ်ခိးကွၢ်အံၤ မတၤဂၤစံယိကနၢၤလဲၣ်, မၤထီၣ်ဝဲခံဒုန့ၣ်, မၤထီၣ်ဝဲခံဖုန့ၣ်, အိၣ်တကရၢဃီလီၤခံဖုန့ၣ် မၤထီၣ်ဝဲ, အဃိသတးန့ၣ် သုတဘၣ်လိၣ်သူၣ်ဆံးသးဆံးလၢ, အဝဲဒၣ် KTLA သ့ၣ်တဖၣ်န့ၣ်, ပှၤညီသုမုၢ်သမုၢ်သကိးမ့ၢ်ဟးထီၣ်လၢသုကျါနာ်က့န့ၣ် သုကဘၣ်သးခု, ပှၤလၢတူၢ်ဆါသးလၢ, ပှၤကညီလၢတူၢ်ဆါသးလၢတၢ်နးတၢ်ဖှီၣ်တကဲဘၣ်န့ၣ် ဟဲအီၣ်လၢာ်ဂီၤကလီသုမ့ၢ်လီၤ, ဟးထီၣ်ဒၣ်ဝဲ, အတဘၣ်နီတမံၤမံၤဘၣ်. ပအိၣ်ဒ့စှၤ တၢ်အီၣ်ဒ့လီၤ, တၢ်အီၣ်လၢာ်ဒ့စှၤ, ဒီးပစူးကျိချံန့ၢ်ဒ့အါ, သုကဘၣ်ဆိကမိၣ်ဒ်န့ၣ်, သုတလိၣ်သူၣ်ဆံးသးဆံးဘၣ်. ဒီးပှၤကညီလၢအဝဲနာ်ဝဲဒၣ် KNU လၢ ပဒုးတၢ်န့ၢ်ပှဲၤအံၤပှဲၤ, ယကတဲသု, သုဆါလီၤလၢသုဟံၣ်, သုဆါလီၤလၢသုကါ, မ့မ့ၢ်အသုလဲၤဆါလီၤလၢသုဖိမုၣ်ဒီတဂၤမးန့ၣ်, ဘၣ်သ့ၣ်သုက့ၤလီၤန့ၣ်, ချံတဘ့ၣ်န့ၣ်, သုတဒိးဘၣ်ဘၣ်. ခဲခဲအံၤန့ၣ် လၢသုးက့ယဲၢ်န့ၣ် ပှၤကၠီၤပှၤဆါချံ, အစဲးဟးဂီၤမးန့ၣ် ပှၤတပျ့ၢ်ဘၣ်. ပှၤဘၣ်ဟးငါဒီးပှၤချံလၢဃၣ်ဃၢၤလဲၤဆၢ ပှၤလဲၤဆှၢပှၤဆါ သုဆိကမိၣ်ပျဲစါမး, တနီၤနီၤန့ၣ်, ချံစဲးတဂ့ၤဘၣ်, ဟးငါပှၤချံတန့ၢ်ဘၣ်, ပှၤချံတခီဘၣ်, ပှၤတဂၤန့ၣ် အဝဲဒၣ်, ဘၣ်ဒိလၢကျိဖးဒိၣ်န့ၣ် အသွံၣ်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 သံဖဲလၢထံကျိကပၤန့ၣ်လီၤ. တၢ်တီခိၣ်ရိၣ်မဲညါတထဲန့ၣ်ညါဒီး အိၣ်အံၤခးလိာ်သးကဒဲကဒဲလီၤဒီး, အဝဲဒၣ်ကဲခိၣ်နၢ်လၢလီၢ်ခၢၣ်သးပဒိၣ်ပပှၢ်ဖးထီပၠိမး, အိၣ်ဖှိၣ်မးတကတၢၢ်အ့ၣ်လိာ်သးလီၤဒီး, သုကမၤစၢၤမတၤဒ်လဲၣ်. ပှၤယကတဲသု, ပှၤတဒူၣ်အံၤတပိာ်ကျိၤဘၣ်လ့ၤတက့ၢ်န့ၣ်, သုကွၢ်ကဲဒိးယဲန့ၣ်, ထံဖိကီၢ်ဖိဘၣ်ကီဘၣ်ခဲ သုဘၣ်ကွၢ်ကဲဒိးယဲန့ၣ်လီၤ. ထံဖိကီၢ်ဖိကိးမ့ၢ်တကဲလၢၤဘၣ်န့ၣ် ထံဖိကီၢ်ဖိဒၣ်ဝဲအကစၢ်ဆၢတဲာ်ဝဲဒၣ် အခိၣ်အနၢ်အဂ့ၢ်အကျိၤလီၤ. နမၤလၢပပှၤဘၣ်စၢၤန့ၣ် ပလဲၤမၤ ပလဲၤမၤ ပလဲၤမၤဘျီဒ်န့ၣ်, အဝဲသၣ်လီၤပှၤညီဘျီဒ်ယၤ, ပှၤတနီၣ်ထီဒါပှၤထံပှၤခိၣ်ပှၤနၢ်လၢၤဘၣ် ပှၤခိၣ်ပှၤနၢ်မ့ၢ်မၤတၢ်မ့ၢ်တဘၣ်ဘၣ်သ့ဂ့ၤ. အဃိန့ၣ် ကွၢ်ကဲဒိးန့ၣ် အဝဲသ့ၣ်ကစၢ်ဒၣ်ဝဲကစၢ်ကဘၣ်ဖြေရှင်းလီၤကစၢ်သးလီၤ. အဝဲန့ၣ် စကဲမုၢ်ဟဲတဲတဟါညါအံၤန့ၣ်, ယဆၢမုၢ်လၢ်လၢဒီပုၢ်ဝဲၢ်သ့ၣ်တဖၣ်ဒီးကနၢ်ပၢၢ်, ဒီးယဆၢမုၢ်လၢ်လၢအဝဲဒၣ် ပှၤကညီလၢအိၣ်ဒီးအတၢ်သူၣ်ဆူၣ်သးဆးဒုး, အတဆိကမိၣ်လၢစကဲမုၢ်ဒုးတဲဆါတၢ်ဒုး အတဆိကမိၣ်ဝဲဒၣ်ဘၣ်မး. စကဲမုၢ်ဟဲတဲဒၣ်တၢ်မ့ၢ်တၢ်တီ အဃိန့ၣ် နၤလၢအဂ့ၤကိးဂၤဒဲး ယပှၤကလုာ်ယပှၤကညီထံဖိကီၢ်ဖိ, ယွၤကဆိၣ်ဂ့ၤနသု လၢတၢ်ခဲလၢာ်ခဲဆ့, ဒီးယပှၤသုးမုၢ်သံၣ်ဘိလၢတၢ်မဲာ်ညါသ့ၣ်တဖၣ်န့ၣ် ကကဲသံဒီဒူၣ်ဒီးလံနီၤ လၢဝီၤလံၤန့ၣ်, ဒီးဘၣ်ဒိမဲာ်ဘျီၣ်ကၠိတိာ်ခီတၢ်ဒီဒူၣ်ဒီးလံအဃိန့ၣ်, ပှၤလၢဘါတၢ်ဆူၣ်သ့ၣ်တဖၣ်န့ၣ်, ဘါထုကဖၣ်မ့ၢ်ဆူၣ် ယဲဆူၣ်တီတၢ်တကဲလၢၤဘၣ်. တၢ်ဘျုးနၤလၢအဂ့ၤကိးဂၤဒဲး.